ဟါလၢအဂ့ၤကိးဂၤဒီပုၢ်ဝဲၢ်, တသးခုဒိၣ်မးလၢယဟဲယီၤဘၣ်တၢ်လီၢ်ဖဲအံၤ ပဟဲတဘျုးဂၤညါနီၤ, ကစၢ်ယွၤတၢ်စုတၢ်ကျဲၤ, ကစၢ်ယွၤတၢ်ဖျဲသ့ၣ်တဖၣ်ဒိၣ်ဝဲထီၣ်ဝဲဒိၣ်မးဒီပုၢ်ဝဲၢ်နီၤ, တုၤလၢယဟဲဒုးလီၤန့ၣ် ပထံၣ်ဘၣ်ဒီးကစၢ်ယွၤခ့ပှၤနီၤ, ပတံၤသရၣ်, ဒီးပသရၣ်ဖံ လံာ်စီဆှံမုၢ်ခိၣ်မ့ၢ်ဂ့ၤနီၤ, ဒီးတၢ်အိၣ်ဖှိၣ်ဖိတဘျုးဂၤညါလၢဟဲ နုာ်ဆဲးပှၤ ပှဲၤဒီးတၢ်အဲၣ်တၢ်ကွံတၢ်နံၤကမှံနီၤ, အကဲတၢ်တခါလၢ ယစီၤပၤ ပသ့ၣ်ညါလီၤစၢဖးယံာ်လံနီၤ, ပှၤဂၤဂၤယတထံၣ်ဘၣ်မဲာ်ဆှးလၢညါနီတဘျီဒံးဘၣ်နီၤ, ဘၣ်ဆၣ်တဲတဲစ့ၢ်ကီးတၢ်အီၣ်စ့ၢ်ကီးလီၤန့ၣ်, စီၤပၤ ပမ့ၢ်ဒီပုၢ်ဝဲၢ်နီၤ, ပမ့ၢ်ဒီးတၢ်တမံၤဃီ, အၤမ့ၣ်ဒီပုၢ်ဝဲၢ်. တၢ်တနံၤညါအံၤနီၤ ယနာ်စ့ၢ်ကီးကတၢၢ်လၢကစၢ်ယွၤလံာ်ကထါလၢကစဲအံၤ အကမၤစၢၤပှၤလၢပတၢ်လဲၤဒီပုၢ်ဝဲၢ်လၢခါဆူညါ, အကဟ့ၣ်ဂံၢ်ဟ့ၣ်ဘါပှၤလၢပတၢ်လဲၤခါဆူညါ, အဃိန့ၣ်ဒီပုၢ်ဝဲၢ် ပှၤလၢတၢ်သးဝံၣ်အသးကစၢ်ယွၤလံာ်ထါအိၣ်ပှဲၤဂၤလၢာ်ဖဲ ယူာ်ထီၣ်စုဒ့ၣ် မုၢ်ကလၢၤဂၤဟီနီၤ, ပှၤဂၤတဲတၢ်သးဝံၣ်အသးကဲ မ့ၢ်ကယူာ်ထီၣ်စုတမုာ်ဒံးဘၣ်န့ၣ်နီၤ, ကစၢ်ယွၤလံာ်ထါဒီး ပှၤလၢတၢ်သးဝံၣ်အသးန့ၣ်နီၤ ယကမၤပှဲၤနီၤ, ပှၤလၢတၢ်သးဝံၣ်အသးတၢ်မ့ၢ်တၢ်တီန့ၣ် ယကမၤပှဲၤနီၤ, အံၤကစၢ်ယွၤတၢ်လၢအလီၢ်, အဃိန့ၣ် ယနာ်စ့ၢ်ကီးကတၢၢ်နီၤ လၢတၢ်တနံၤအံၤ ကစၢ်ယွၤလံာ်ထါလၢကစဲထီၣ်အံၤနီၤ အကဒုးမူထီၣ်က့ၤပှၤလၢပတၢ်လဲၤဒီးကစၢ်ယွၤတဂၤဒီးတဂၤ, အကမၤစၢၤပှၤလၢပတၢ်လဲၤတနံၤဒီးတနံၤန့ၣ်နီၤ ပကဆၢက့ၤန့ၢ်က့ၤတၢ်ဒ်လဲၣ်န့ၣ်, ပဘူးဒီးကစၢ်ယွၤမုာ် ပရ့ဒီးကစၢ်ယွၤမုာ် ဒီးပနံၤကမှံမုာ် ဒီးပမၤကစၢ်ယွၤတၢ်မၤမုာ် ခီဖျိလဲၣ် ခီဖျိကဲကစၢ်ယွၤဂံၢ်ဘါ, အၤမ့ၣ်. အဃိန့ၣ်တဲဖီၣ်ယခံ พร้อมแล้ว ယွၤကလုၢ်ကထါလၢကစဲတနံၤညါအံၤ, အကမၤစၢၤက့ၤယၤ, အကဆီတလဲဟ့ၣ်ယၤ, ယကအိၣ်ဆူၣ်အိၣ်ချ့, ယကပှဲၤဒီးတၢ်စိတကမီၤ, ယကပှဲၤဒီးတၢ်ဆိၣ်ဂ့ၤ, လၢယ့ၣ်ၡူးခရံာ်မံၤ, အၤမ့ၣ်. ဟါလ့လူယၤ တၢ်တနံၤညါအံၤနီၤ ယထုကဖၣ်မ့ၢ်ဂီၢ် ယဘၣ်တဲတၢ်ဂ့ၢ်တၢ်လဲနီၤ, တုၤလၢယဟဲနုာ်ဖဲလီၤန့ၣ်နီၤ, စီၤပၤကစၢ်စီဆှံန့ၣ်နီၤ, အဲၣ်ဒိးတဲဒီးဒီပုၢ်ဝဲၢ်ကိးဂၤ, လၢနီၤ ကစၢ်ယွၤအဲၣ်ဒိး ဟ့ၣ်နၤတၢ်ဂံၢ်တၢ်ဘါ, လၢနကလဲၤခါဆူညါ လၢဒူၣ်ဖိထၢဖိမ့ၢ်ဂ့ၤ လၢခရံာ်အတၢ်အိၣ်ဖှိၣ်တၢ်မၤစ့ၢ်ကီးမ့ၢ်ဂ့ၤနီၤ, လၢအမ့ၢ်ဒၣ် ကစၢ်ယွၤအဂံၢ်ဘါလၢပကိး တၢ်ဘျုးတၢ်ဖှိၣ် တၢ်ဘျုးတၢ်ဖှိၣ်တခါအံၤဒီပုၢ်ဝဲၢ်နီၤ အကဲတၢ်တခါလၢဒိၣ်မး အကဲတၢ်တခါလၢအိၣ်ဒီးစိကမီၤဒိၣ်မး, ခီဖျိလဲၣ် ခီဖျိလၢမ့ၢ်ဒၣ်ကစၢ်ခရံာ်နီၤ ကစၢ်လီၤနီၤ, ပမ့ၢ်တဲတၢ်ဘျုးတၢ်ဖှိၣ်န့ၣ် အါတက့ၢ်ပဆိကမိၣ်ထီၣ်လၢ တၢ်ဆိၣ်ဂ့ၤ ယန့ၢ်ဘၣ်လိ ယန့ၢ်ဘၣ်ကါ ယန့ၢ်ဘၣ်ယမၤလၢအဂ့ၤနီၤ ယန့ၢ်ဘၣ်ယဟံၣ် အကဲတၢ်ဘျုးတၢ်ဖှိၣ်စ့ၢ်ကီးက့ၤ, အကဲတၢ်ဘျုးတၢ်ဖှိၣ်အစှၤတခါလၢပဒိးန့ၢ်ဘၣ် လၢကစၢ်ယွၤဆိၣ်ဂ့ၤပှၤ, မ့မ့ၢ်တခီန့ၣ် တၢ်ဘျုးတၢ်ဖှိၣ်တခါန့ၣ် ယအဲၣ်ဒိးတဲနီၤ မ့ၢ်ဝဲဒၣ်ကစၢ်ခရံာ်အနီၢ်ကစၢ်တခါ အဃိန့ၣ် ယအဲၣ်ဒိးစဲပျါဒီပုၢ်ဝဲၢ်တကဲးဖိလၢတၢ်ဆၢကတီၢ်တၢ်တဟါညါအံၤနီၤ လၢတၢ်ဘျုးတၢ်ဖှိၣ်အခီပညီဒ်လဲၣ်, ဒီးပကအိၣ်မူလၢတၢ်ဘျုးတၢ်ဖှိၣ်အဖီလာ်ဒ်လဲၣ်နီၤ, ပမ့ၢ်ကွၢ်က့ၤတၢ်အိၣ်သး လၢလံာ်စီဆှံလီၢ်လံၤသ့ၣ်တဖၣ်န့ၣ်နီၤ ပှၤကိးလၢတၢ်စိတၢ်ကမီၤအကၠိနီၤ ဖဲန့ၣ်အခါန့ၣ် နမၤမ့ၢ်တစဲဘၣ်န့ၣ် နတန့ၢ်ဘၣ်တၢ်ဆိၣ်ဂ့ၤဘၣ်နီၤ, နမၤမ့ၢ်စဲဘၣ်န့ၣ် ကန့ၢ်ဘၣ်တၢ်ဆိၣ်ဂ့ၤ, ဘၣ်ဆၣ် တၢ်ဆၢကတီၢ်ခံနံၤ ပအိၣ်လၢတၢ်အၢၣ်လီၤလီၤဆီနီၤ လၢကစၢ်ခရံာ်အတၢ်မၤဝံၤနီၤ ယကိးလၢ พันธสัญญาใหม่ တခါ ပထံၣ်ထၢၣ်လၢ พันธสัญญาใหม่ လံ, တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတီၢ်ဖးသ့ၣ်တဖၣ်န့ၣ်နီၤ အအိၣ်ဝဲလၢပပူၤလၢ်လၢ်ပှဲၤပှဲၤလံ, လၢအမ့ၢ်ဒၣ်ကစၢ်ယွၤအဂံၢ်ဘါ, အဃိန့ၣ်ယအဲၣ်ဒိး တဲတၢ်ဂ့ၢ်တခါအံၤ လိၣ်ဒိၣ်မးဒီပုၢ်ဝဲၢ်လၢပတၢ်လဲၤနီၤ, တၢ်ဘျုးတၢ်ဖှိၣ်တခါအံၤအခီပညီဒ်လဲၣ် တၢ်ဘျုးတၢ်ဖှိၣ်ခါန့ၣ်အခီပညီန့ၣ် တၢ်စူၢ်ကညီၤ သးကညီၤ တၢ်အဲၣ်, တၢ်လၢတၢ်ပှဲၤ, တၢ်ဆိၣ်ဂ့ၤဆိၣ်ဝါ, တၢ်ခဲလၢာ်ခဲဆ့လၢကစၢ်ခရံာ်မၤဝံၤသ့ၣ်တဖၣ်န့ၣ်, လၢပဒိးန့ၢ်ဘၣ်ဃီလီၤဃီလီၤ, လၢပတဘၣ်ဃ့လၢပစ့ဘၣ်နီၤ, လၢပတဘၣ်ဃံလၢပဂံၢ်ဘါဘၣ်, အအံၤပကိးလၢတၢ်ဘျုးတၢ်ဖှိၣ်, တၢ်ဆိၣ်ဂ့ၤလၢကစၢ်ယွၤဖးလီၤဝဲနီၤ လၢအဒိၣ်အယိာ်လၢအထီသ့ၣ်တဖၣ်န့ၣ် တုၤလၢပထံၣ်ဒီးန့ၣ် ပတဲဂ့ၢ်ကျိၤတသ့လၢၤဘၣ်, wow ကလီၤဝါကလီၤ wow နီၤ, မ့မ့ၢ်လၢပှၤကညီကီ အလလလလလ, ပှၤကညီကျိာ်လီၤဆီတထဲနီၤ, မ့မ့ၢ်ယိၤကျိာ်လၢပာ်ထီၣ်နီၤ, ခီပညီန့ၣ်တဲဂ့ၢ်တသ့လၢၤဘၣ် ဟဲထီၣ်လၢထီဘိကဲန့ၣ်မးနီၤ, အအံၤပကိးလၢတၢ်ဘျုးတၢ်ဖှိၣ်နီၤ ဒီပုၢ်ဝဲၢ်, ဟါလ့လူယၤ တၢ်တဟါအံၤနီၤ နစှၤတၢ်လၢကကဲထီၣ်တၢ်ဆိၣ်ဂ့ၤ လၢပဒီပုၢ်ဝဲၢ်တလဲၤခါဆူညါ, တၢ်ဘျုးတၢ်ဖှိၣ်တခါအံၤန့ၣ်နီၤ အက့ၢ်အဂီၤမၤစၢၤဒ်လဲၣ်, คุณลักษณะ ယိၤကီး, ဒ်သိးယက့ၢ်ယဂီၤအံၤ ယမဲာ်ဆှးမၤစၢၤဒ်အံၤ, မ့ၢ်ကီး ဒီပုၢ်ဝဲၢ်အိၣ်တဂၤ မ့ၢ်ကီးနီၤ ဟဲတဲလၢယၤ, နတလီၤဂာ်လၢပာ်ဟါကဲလၢနီၤ, အါဂၤကသ့ၣ်ညါယပာ်ဂ့ၤ, ယပာ်ကီးလၢဖါတံၢ်ထူစကွဲပာ်န့ၣ်မ့ၢ်နီၤ အိၣ်လၢတၢ်လီၢ်သူဘၣ်ခါန့ၣ်, ဘၣ်နပာ်နဒ့ဒိၣ်ယနဒ့ဆံတနဲၣ်လီၤ, ယကွၢ်ယမ့ၢ်ယနဒ့ဒိၣ်ယလဲၣ်နီၤ, အခီပညီယက့ၢ်ယဂီၤမၤစၢၤကဲနီၤ, ယမုၢ်ဆူမဲာ်ဆှးမၤစၢၤကဲ, န့ၣ်န့ၣ်စ့ၢ်ကီး တၢ်ဘျုးတၢ်ဖှိၣ်တခါအံၤန့ၣ်နီၤ က့ၢ်ဂီၤမၤစၢၤဒ်လဲၣ်နီၤ, တၢ်တထံၣ်န့ၣ် တၢ်ဘျုးတၢ်ဖှိၣ်န့ၣ်နီၤ မၤစၢၤပှၤလၢပဒိးန့ၢ်ဘၣ်တၢ်ပူၤဖျဲးနီၤ, အ့းဖ့းစူးအဆၢဒိၣ် 2 အဆၢဖိ 8 တုၤလၢ 9 တဲဝဲ, เรารอดโดยพระคุณผ่านความเชื่อ ပဒိးန့ၢ်ဘၣ်တၢ်ပူၤဖျဲးခီဖျိလၢပတၢ်နာ် ไม่ใช่การกระทำ แต่พระเจ้าทรงประทาน မ့ၢ်ဝဲဒၣ်ကစၢ်ယွၤတၢ်ဟ့ၣ်ပှၤ, ပဃ့န့ၢ်လၢတၢ်နာ်, အအံၤမ့ၢ်ဒၣ်အက့ၢ်အဂီၤသၢတခါနီၤ, ခံခါတခါန့ၣ်ဒီး တၢ်ဘျုးတၢ်ဖှိၣ်တခါန့ၣ် အက့ၢ်အဂီၤလၢအစ့စီဟံၣ်ပှၤ, အစ့စီဟံၣ်ပတၢ်ဒဲးဘး, အစ့စီဟံၣ်ပတၢ်ဆံးမံဆိကမိၣ်လၢတဂ့ၤတဝါဘၣ်သ့ၣ်တဖၣ် ကစၢ်ယွၤကလုၢ်ကထါန့ၣ် မ့ၢ်ဒၣ်တၢ်ဘျုးတၢ်ဖှိၣ်စ့ၢ်ကီး, ကစၢ်ခရံာ်အတၢ်မၤဝံၤမ့ၢ်ဒၣ်တၢ်ဘျုးတၢ်ဖှိၣ်စ့ၢ်ကီး, ခီပညီတၢ်ခဲလၢာ်ကဆ့န့ၣ် ပဖးဖှိၣ်န့ၣ် မ့ၢ်ဒၣ်ကစၢ်ခရံာ်ဒီးကစၢ်လီၤ, လၢပကိးတၢ်ဘျုးတၢ်ဖှိၣ်အကစၢ်တခါ ဟါလ့လူယၤနီၤ, ပအိၣ်ဖဲကိးနီၢ်ဂၤန့ၣ် ပဒိးန့ၢ်ဘၣ်တၢ်စ့စီလၢအဒိဝဲ, ခီဖျိလၢပအိၣ်လၢခရံာ်အဘျုးအဖှိၣ်ခါ, ဘၣ်ဘျီဘျီပပၢလၢနာ်က့လၢ အ့ ယၤတခါယတစီဆှံဒ်လဲၣ်နီၤ, ယၤတခါယတၢ်ဆံးမံဆိကမိၣ်တကဆှီဒ်လဲၣ်နီၤ, ယၤတခါယအ့ၣ်ဂံၢ်ဘါစၢၤဝါဆူဒ်လဲၣ်, အကအိၣ်ကန့ၣ်စ့ၢ်ကီးနီၤ တၢ်ဆိကမိၣ်ဘျီဘျီ, ဘၣ်ဆၣ်တၢ်လၢနီၤ စးအကလၤတခါလၢ ပဝံညါတခါနီၤ ပဒိးန့ၢ်ဘၣ်တၢ်စ့စီလံ, ခီဖျိလၢပအိၣ်လၢတၢ်ဘျုးတၢ်ဖှိၣ်ဖီလာ်, သးခုအဒိပုၢ်ဝဲၢ် ฮาเลลูยา เอเสยา အဆၢဒိၣ် 1 အဆၢဖိ 18 တဲဝဲဒ်န့ၣ်လီၤ. ถึงบาปของเจ้าเป็นเหมือนสีแดงเข้ม ก็จะขาวอย่างหิมะ ယအိၣ်လၢနီၣ်ဝ့ကီၢ်ဒီပုၢ်ဝဲၢ်, ဟံၣ်မါန့ၣ် ဝါ, မုၢ်မဆဲးလၢနကွၢ်တဘူးလၢၤဘၣ်, နကွၢ်လၢမဲာ်ချံဆါနီၤ နဘၣ်ဟးဒီးမဲာ်ဒိးလၢဆူဆူန့ၣ် အဝါကပီၤဒိၣ်မး, န့ၣ်န့ၣ်စ့ၢ်ကီး ကစၢ်ယွၤကလုၢ်ကထါတဲဝဲ လၢတၢ်ဒဲးဘးအဂီၢ်န့ၣ် ကထံကီးလၢန့ၣ်နီၤ အကဝါန့ၣ် ဟံၣ်မါ ဝါဒ်စီၤဟံၣ်မါန့ၣ် အခီပညီနၤနၤယၤယၤကိးနီၢ်ဂၤဒဲး ပိာ်ဖဲအီၤဒီး ပဝံနံၣ်န့ၣ် ဝါဒ်စီၤဟံၣ်မါန့ၣ် ဒီပုၢ်ဝဲၢ်, လီၤသူၣ်ခုသးခုဒိၣ်မး လၢပဒိးန့ၢ်ဘၣ်တၢ်ဘျုးတၢ်ဖှိၣ်အက့ၢ်အဂီၤတခါ, ဟါလ့လူယၤ, ပကွၢ်က့ၤဆူမဲာ်ညါတခါဒီး ဆၢခါခါန့ၣ် တၢ်ဘျုးတၢ်ဖှိၣ်အက့ၢ်အဂီၤမ့ၢ်စ့ၢ်ဒ်န့ၣ်နီၤ အက့ၢ်အဂီၤန့ၣ် အဝဲဟ့ၣ်ဂံၢ်ဟ့ၣ်ဘါပှၤ พระคุณที่เสริมกำลัง ဟါလ့လူယၤ, ပအိၣ်ဖဲဒီပုၢ်ဝဲၢ် ပမၤယွၤတၢ်ပၢ် ကစၢ်ယွၤခ့ပှၤနၢ်ဟူဒီဒူၣ်စ့ၢ်ကီးနီၤ, မၤယွၤတၢ်လီၤဘှံးလီၤတီၤရၤမးလဲၣ်နီၤ, မၤယွၤတၢ်ဒုးတကိးဘၣ်တၢ်အါမံၤလဲၣ် ပတၢ်လီၤဘှံးမိၢ်တဆၢယွၤဒီပုၢ်ဝဲၢ်, ပကဘၣ်ကွၢ်လၢက့ၤ ပခီၣ်ယီၤဆူန့ၣ် ပဆံးထၢၣ်ဖဲလဲၣ်တတီၤလဲၣ်, ပဆံးထၢၣ်လၢပကစၢ်ဂံၢ်ဘါ မ့တမ့ၢ် ပဆံးထၢၣ်လၢ ယွၤအဘျုးအဖှိၣ်ဧါနီၤ, ပမ့ၢ်ဆံးထၢၣ်လၢယွၤအဘျုးအဖှိၣ်န့ၣ်နီၤ တၢ်လီၤဘှံးန့ၣ်တအိၣ်ဘၣ်ဒီပုၢ်ဝဲၢ် တၢ်လီၤဘှံးတအိၣ်ဘၣ်. နကွၢ်က့ၤစီၤပီလူးနီၤ ကစၢ်န့ၣ် ဆၢဃုာ်န့ၣ်က့ၤတၢ်ဒ်လဲၣ်န့ၣ်နီၤ အဝဲလဲၤဝဲတဒ်လီၤ အတၢ်မုာ်ဘၣ်လၢကိးပခါအံၤနီၤ, ဘၣ်ဆၣ်လၢနီၢ်ခိန့ၣ် အလီၤဘှံးမးနီၤ, ကလီၤဘှံး, ဘၣ်ဆၣ်တၢ်အမုာ်လၢအသးကိးပခါန့ၣ် အလီၤဆီနီၤ အဲၣ်ဒိးလဲၤဝဲတုၤဒၣ်လဲာ်လၢ အကက့ၤလီၤလၢဝ့ၢ်ယရူၤၡလ့ၣ်ဒီပုၢ်ဝဲၢ်, အစံၣ်ညါဝဲနီၤ မ့ၢ်က့ၤလီၤန့ၣ် ပကဘၣ်မၤသံအီၤနီၤ ဝံတဂၤ ဟဲကဲဃာ်ဒီးရိၣ်တခါ, မ့ၢ်က့ၤလီၤန့ၣ် ပကဘၣ်ကဲဃာ်ဒၣ်ကဲလီၤ အစံၣ်ညါဝဲလ့ကဒ့, ဘၣ်ဆၣ်နီၤ အစံၣ်ညါဝဲလၢကဘၣ်က့ၤလီၤနီၤ အကဘၣ်က့ၤတူၢ်သံအသးဖဲန့ၣ်နီၤ, အတၢ်ဂံၢ်တၢ်ဘါအိၣ်နီၤ ခီဖျိလၢ ခီဖျိလၢမ့ၢ်ဒၣ်ယွၤ အဂံၢ်အဘါ, ပကိးလၢတၢ်ဘျုးတၢ်ဖှိၣ်လၢ เสริมกำลัง တခါ, န့ၣ်န့ၣ်စ့ၢ်ကီးဒီပုၢ်ဝဲၢ်နီၤ ပအိၣ်ဖဲန့ၣ် ပမၤယွၤတၢ်မ့ၢ်ဂ့ၤ ပဒူၣ်ဖိထၢဖိမ့ၢ်ဂ့ၤနီၤ ပမ့ၢ်စန့ၤစးလၢကစၢ်ယွၤ ပမ့ၢ်စံၣ်ညါလၢပဆံးထၢၣ်လၢခရံာ်အဘျုးအဖှိၣ်န့ၣ်နီၤ ခီပညီ กำลัง တခါယီၤနီၤ အအိၣ်လၢပပူၤစ့ၢ်ကီး အ့းဖ့းစူးအပူၤနီၤ အ့းဖ့းစူး ဆၢဒိၣ် 6 အဆၢဖိ 3 လဲၣ် တိၢ်တန့ၣ် အဝံသးစူၤနီၤ တဲဝဲမ့ၢ်ပစိာ်ထီၣ်စုအခီၣ်န့ၣ်, တချုးလၢစိာ်ထီၣ်စုအခီၣ်ဒံးဘၣ်န့ၣ် တဲဝဲမ့ၢ်ဆံးထၢၣ်လၢယွၤအဂံၢ်ဘါ အတတဲဝဲဆံးထၢၣ်လၢနကစၢ်အဂံၢ်ဘါ ဆံးထၢၣ်လၢသရၣ်အဂံၢ်ဘါ တတဲဝဲဘၣ်. မ့မ့ၢ်ခီဆံးထၢၣ်လၢယွၤအဂံၢ်ဘါ အခီပညီ ကစၢ်ယွၤဟ့ၣ်လီၤပှၤတၢ်ဂံၢ်တၢ်ဘါ ကစၢ်ယွၤကတီဖးတၢ်ဂံၢ်တၢ်ဘါစ့ၢ်ကီး လၢပတၢ်မၤယွၤတၢ်ဖံးတၢ်မၤမ့ၢ်ဂ့ၤ, လၢပတၢ်ရ့လိာ်သးဒီးဒူၣ်ဖိထၢဖိမ့ၢ်ဂ့ၤနီၤ, လၢပတၢ်ရ့လိာ်သးတံၤသကိးမ့ၢ်ဂ့ၤ, พระคุณที่เสริมกำลัง နီၤ, အက့ၢ်အဂီၤသၢထံၣ်တထံၣ်န့ၣ် ဒီး အက့ၢ်အဂီၤလွံၢ်ထံၣ်တထံၣ်နီၤ တၢ်ဘျုးတၢ်ဖှိၣ်တခါအံၤန့ၣ်နီၤ အက့ၢ်အဂီၤမၤသးဒ်လဲၣ် အက့ၢ်အဂီၤန့ၣ်နီၤ အသ့ၣ်ညါနီၤလီၤအံၤတၢ် တၢ်ဘျုးတၢ်ဖှိၣ်ခဲအံၤ အသ့ၣ်ညါနီၤလီၤအံၤတၢ် แบ่งปัน ယိၤကိးလၢ แบ่งปัน နကွၢ်က့ၤလၢကစၢ်ယွၤန့ၣ်နီၤ အဘျုးအဖှိၣ်ဖျါထီၣ်ဖဲလဲၣ် အဖိခွါထဲတဂၤလၢစီဆှံဘၣ် အဟ့ၣ်လီၤကွံာ်ပှၤဟီၣ်ခိၣ်ဖိနီၤ ပှၤလၢစူၢ်က့ၤနာ်က့ၤတဂၤလၢ်လၢ်န့ၣ် ကတုၤလၢတၢ်က့ၤခီၣ်က့ၤ အအံၤနီၤ ကစၢ်ယွၤဟ့ၣ်လီၤ အဖိခွါ လၢပှၤဟီၣ်ခိၣ်ဖိအဂီၢ် အကဲတၢ်နီၤလီၤ. လၢစ့ၢ်ကီးယဲဒီပုၢ်ဝဲၢ် တုၤလၢပအိၣ်လၢတၢ်ဘျုးတၢ်ဖှိၣ်ပူၤလီၤန့ၣ်နီၤ ပအိၣ်လၢကစၢ်ယွၤဂံၢ်ဘါခါန့ၣ် တၢ်လၢအိၣ်ဒီးပှၤသ့ၣ်တဖၣ်န့ၣ် ပနီၤလီၤစ့ၢ်ကီး တၢ်လၢအိၣ်ဒီးပှၤ လီၤဆီဒၣ်တၢ် ပတၢ်စ့တၢ်ဘၣ်အိၣ်တခါခါဒီပုၢ်ဝဲၢ် တနီၤနီၤကစ့လၢ မၤဒၢမၤလီၤ တနီၤနီၤကစ့လၢတဲတၢ် တနီၤနီၤကစ့လၢ အဖီအီၣ်တၢ် တုၤလၢပမ့ၢ်မၤတၢ်တခါတခါလၢလဲၤဖီအီၣ်တၢ် အံၤမ့ၢ်ဒၣ်ကစၢ်ယွၤခ့ပှၤဖးဒိၣ်ဒီပုၢ်ဝဲၢ် ပတဲကစၢ်ယွၤခ့ပှၤန့ၣ် တမ့ၢ်လၢဟဲထီၣ်လၢတၢ်မံၤတဲတၢ်တခါဘၣ်. မ့မ့ၢ်တခီန့ၣ်နီၤ ပှၤဖဲလဲၣ်တဂၤလဲၣ် မၤယွၤတၢ်လၢတၢ်သူၣ်အိၣ်သးအိၣ်နီၤ အကဲယွၤခ့ပှၤစ့ၢ်ကီးနီၤ ယတံၤအိၣ်လၢ ထူၣ်ပၣ်ခါတဂၤ အဖးလံာ်တဘၣ်ဘၣ် ဘၣ်ဆၣ်ပမ့ၢ်မၤတၢ်တခါတခါ လဲၤဖီအီၣ်တၢ် လဲၤမၤအီၣ်တၢ်နီၤ လဲၤမံခီအီၣ်တၢ်ဒ်န့ၣ်နီၤ မဟါ ယပုၢ်စဒါထီၣ်ပှၤမး လဲၤမံဝဲဒီတနၤနီၤ ယမၤတပဲာ်ခါန့ၣ်လဲၣ်နီၤ ယလဲၤကွၢ်တစိၤတစိၤကန့ၣ်လီၤ ဘၣ်ဆၣ်မၤဝဲပ့ၤနီၤ ခီဖျိလဲၣ် ခီဖျိလၢကစၢ်ယွၤအဘျုးအဖှိၣ်ခါန့ၣ် အိၣ်ဝဲလၢအပူၤဒီးအသ့ၣ်ညါနီၤလီၤတၢ်လၢအမၤဝဲသ့သ့ၣ်တဖၣ်. အအံၤမ့ၢ်ဒၣ်တၢ်ဘျုးတၢ်ဖှိၣ်အက့ၢ်အဂီၤလွံၢ်ထံၣ်တထံၣ်, ဟါလ့လူယၤ, ခံကရံၣ်သူး အဆၢဒိၣ် 9 အဆၢဖိ 8 တုၤလၢ 9 တဲဝဲ, และพระเจ้าสามารถประทานพรทุกอย่างแก่ท่านทั้งหลายอย่างเหลือล้น เพื่อว่าเมื่อมีทุกอย่างเพียงพออยู่เสมอ ခီဖျိကစၢ်ယွၤဟ့ၣ်လီၤပှၤတၢ်ခဲလၢာ်အိၣ်ဒီးပှၤခဲလၢာ်လံနီၤ, ท่านยังจะมีเหลือล้นสำหรับการดีทุกอย่างด้วย ဒီးလၢကစ့မၤစၢၤတၢ်စ့စ့ၢ်ကီးတဲဝဲ ဖဲအဆၢဖိ 9 ตามที่เขียนไว้ เขาแจกจ่าย เขาให้แก่บรรดาคนยากจน เขาชอบธรรมของเขาดำรงอยู่เป็นนิจ အခီပညီတုၤလၢ အသ့ၣ်ညါလီၤစးလၢအမ့ၢ်ဖဲလၢအဘၣ်ဆိၣ်ဂ့ၤလီၤနီၤ, အသ့ၣ်ညါနီၤလီၤဟ့ၣ်တၢ်လၢပှၤကစၢ်စ့ၢ်ကီး, အံၤပဒီပုၢ်ဝဲၢ်အိၣ်အါဂၤ ယလဲၤခီဖျိဖါတံၢ်စရၣ်ဒၢးနီၤ အဝဲနီၤလီၤ မၤအီၣ်မၤအီတဲဝဲ နီၤဖီထီၣ်မ့ၢ် ခီပညီအသ့ၣ်ညါနီၤလီၤဟ့ၣ်တၢ်တခါ အံၤတၢ်ဘျုးတၢ်ဖှိၣ်အက့ၢ်အဂီၤတခါဒီပုၢ်ဝဲၢ် ဟါလ့လူယၤ, ဒီးအက့ၢ်အဂီၤယဲၢ်ထံၣ်ထံၣ်နီၤ เพราะคนที่ช่วยในการรับใช้ နီၤ, စီၤပီဖံနီၤ ဒီပုၢ်ဝဲၢ် ပကဲကစၢ်ယွၤအခ့အပှၤကိးနီၢ်ဂၤဒဲးလီၤနီၤ, တမ့ၢ်ဒ်ပခိၣ်ပနၢ် ပခိၣ်ပနၢ်လီၤတံၢ်ကျါနီၤ ကစၢ်ယွၤဃုထၢဖးလၢကဘၣ်ပၢဆှၢ ခရံာ်အတၢ်အိၣ်ဖှိၣ်ဖံ တကးဒံးဘၣ်နီၤ ဒီပုၢ်ဝဲၢ်တဂၤဂ့ၤတဂၤဂ့ၤ, အဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ ပြံမ့ၢ်ဂ့ၤ စွါမ့ၢ်ဂ့ၤ တဂၤလၢလီၢ်လံၤစီဆှံတဲဝဲ ให้ถือว่าทุกคนเป็นผู้รับใช้ နီၤ, ခီပညီမၢကိးနီၢ်ဂၤဒဲး ကဲကစၢ်ယွၤအခ့အပှၤ, ကဲကစၢ်ယွၤအခ့အပှၤစးထီၣ်ဖဲလဲၣ် စးထီၣ်လၢပစူၢ်က့ၤနာ်က့ၤကစၢ်ခရံာ်လီၤ ဒီပုၢ်ဝဲၢ်, တုၤလၢပစူၢ်က့ၤနာ်က့ၤကစၢ်ခရံာ်လီၤန့ၣ် ပမ့ၢ်ကစၢ်ယွၤအခ့အပှၤလီၤ ဒီပုၢ်ဝဲၢ်, လီၤတခီပမၤတၢ်တသ့အါဘၣ်ဆၣ်သနာ်က့ ဘၣ်ဆၣ် တၢ်တကဲနာ်က့ ပှၤတထံၣ်နီတဂၤနာ်က့ နမ့ၢ်မၤလၢသူၣ်လၢသးနီၢ်ကီၢ်န့ၣ်နီၤ နမ့ၢ်ဒၣ်ယွၤအခ့အပှၤ ကစၢ်ယွၤထံၣ်ဝဲနီၤ, အအံၤမ့ၢ်ဒၣ်ကစၢ်ယွၤက့ၢ်အဂီၤတခါ, တၢပ့းတရူး အဆၢဒိၣ် 4 အဆၢဖိ 10 တဲဝဲ ตามซึ่งทุกคนได้รับของประทานที่ทรงประทานให้แล้ว ก็ให้ใช้ของประทานนั้นเพื่อประโยชน์แก่กันและกัน ดังเช่นผู้รับมอบฉันทะที่ดีเกี่ยวพระคุณนานาประการของพระเจ้า နီၤ, ပအိၣ်ဖဲပတၢ်ဟ့ၣ်အိၣ်အါဂၤအါမံၤဒီပုၢ်ဝဲၢ်, အဃိန့ၣ်ကစၢ်ယွၤကတဲဝဲ နီၤလီၤ, နီၤလီၤခီမၤစံးကံးစ့ၢ်ကီး, ဖဲအံၤပဟဲထံၣ်တၢ်အိၣ်ဖှိၣ် ကၠိဘါယွၤကဂ့ၤဒိၣ်မးနီၤ ဒီပုၢ်ဝဲၢ်, အကၠိလၢကလီၤဝါကီၢ် ယဘၣ်လဲၤဘါယွၤလၢ โรงแรม ပူၤန့ၣ် ဒီပုၢ်ဝဲၢ်နီၤ, ပပှဲၤကၠိဘါယွၤတန့ၢ်ဒံးနီၤ, တၢ်အိၣ်ဖှိၣ်ဖိတအါဒံးဘၣ်နီၤ, တဘၣ်လၢပဆါတၢ်လီၢ်အါတီၤန့ၣ် ပှဲၤဝဲန့ၣ်လံမး, ပလဲၤပဘၣ်လဲၤဆါငါအိၣ်လၢန့ၣ် ဘၣ်ဆၣ်ယဟဲဖဲအံၤနီၤ ကၠိဘါယွၤဂ့ၤရၣ် ယဟဲကၠီၤဘၣ်လၢ မၤစၢ်အခွဲး အကဲတၢ်အစၢ်တခါလၢအိၣ်ဖျါထီၣ်နီၤ လၢတၢ်ဖံးစ့ၢ်ကီးမၤစ့ၢ်ကီး တဂၤလၢတၢ်လၢ်ပထံၣ်ဂ့ၤဒိၣ်မး ပခဲအံၤ ပစံးဘျုးကစၢ်ယွၤ ပယူၢ်ထီၣ်ထီကစၢ်ယွၤနီၤ, အံၤမ့ၢ်ဒၣ်ယဲၢ်ထံၣ်လၢတၢ်ဘျုးတၢ်ဖှိၣ်အက့ၢ်အဂီၤမၤစၢ်ကယီၤ, ဆိကမိၣ်ယဲတခါန့ၣ်နီၤ တၢ်ဘျုးတၢ်ဖှိၣ်န့ၣ်နီၤ ပှၤလၢအလဲၤတၢ်လၢတၢ်ဘျုးတၢ်ဖှိၣ်ဖးလၢ်န့ၣ် အမၤစၢ်ကလဲၣ်, ပတဲ ယကအိၣ်လၢတၢ်ဘျုးတၢ်ဖှိၣ်ဖးလၢ် ယတအိၣ်လၢတၢ်စိၤတၢ်ဆါဖးလၢ်ဘၣ် ဘၣ်ဆၣ်အါဘျီပတၢ်ဖံးတၢ်မၤ ပတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အိၣ်လၢတၢ်စိၤတၢ်ဆါဖီခိၣ်ဝဲနီၤ, အဃိန့ၣ် ပှၤလၢအလဲၤတၢ်လၢတၢ်ဘျုးတၢ်ဖှိၣ်ဖးလၢ်န့ၣ် အမၤစၢ်ကလဲၣ်နီၤ, ကနၣ်မူနီၤဒီပုၢ်ဝဲၢ် လိၣ်ဒိၣ်ရၣ်တနံၤတနံၤလၢပတၢ်လဲၤနီၤ, ခီဖျိလၢကမၤစၢၤပှၤဒီပုၢ်ဝဲၢ် လၢတၢ်ခဲလၢာ်ဖီခိၣ်နီၤ စးထီၣ်လၢနီၢ်ကစၢ်ဒီးကစၢ်ယွၤဒီးဒူၣ်ဖိထၢဖိဒီးခရံာ်အတၢ်အိၣ်ဖှိၣ်, တၢ်တထံၣ်န့ၣ်နီၤ เป็นชีวิตที่จดจ่อในการงานของพระคริสต์ที่สำเร็จแล้วနီၤ, အမဲာ်ချံန့ၣ် အကွၢ်တၢ်ဖဲလဲၣ် ပှၤလၢအလဲၤတၢ်လၢတၢ်ဘျုးတၢ်ဖှိၣ်နီၤ အကွၢ်တၢ်လၢကစၢ်ခရံာ် အကွၢ်တၢ်လၢကစၢ်ခရံာ် တမ့ၢ်ကွၢ်ဖဲကစၢ်ခရံာ်လိၤလိၤဘၣ်, တမ့ၢ်ကွၢ်ဖဲကစၢ်ခရံာ်ဒီဘျၢထံ, တမ့ၢ်ကွၢ်လၢကစၢ်ခရံာ်မၤတၢ်ခါန့ၣ်ဘၣ်, အကွၢ်လၢကစၢ်ခရံာ်အတၢ်မၤဝံၤန့ၣ် ဒီပုၢ်ဝဲၢ်, အတၢ်မၤဝံၤဖဲလဲၣ် လၢထိၣ်စံညါလိၤန့ၣ် တဲဝဲ สำเร็จแล้ว နီၤ လၢထီၣ်ပှဲၤထီၣ်လံ ဒီးဂဲၤဆၢထၢၣ်သမူထီၣ်က့ၤ စဲးစီဂဲၤဆၢထၢၣ်သမူထီၣ်က့ၤ ဆ့ၣ်နီၤလၢပၢ်ကံဆွဲနီၤ, ခံနံၣ်ကစၢ်ခရံာ်အိၣ်ဖဲလဲၣ် ဒီပုၢ်ဝဲၢ်, အအိၣ်လၢတၢ်လဲၣ်, အအိၣ်လၢပသးပူၤ ကဃၢဝဲဃၢဒီး ကစၢ်ခရံာ်လၢတၢ်လဲၣ် လၢပၢ်ကံဆွဲနီၤ, ကစၢ်ခရံာ်ဘၣ်ကတဲ အိၣ်ကီၢ်ပူၤဒီးနီၤ ကစၢ်ယွၤဒီး အိၣ်လၢပသးပူၤ ဆ့ၣ်လၢပၢ်ကံဆွဲ ဘၣ်ခဲလၢာ်လီၤ. ဘၣ်ဆၣ်ကစၢ်ယွၤလၢကထါတဲဝဲဒၣ် တၢ်ဆ့ၣ်နီၤလၢပၢ်ကံဆွဲန့ၣ် Stephen ဖဲပှၤကခွံၣ်ဆံနုာ်လၢာ်နီၤ ဒီပုၢ်ဝဲၢ်, ဘူးဒီးကဆံန့ၣ် အထံၣ်န့ၣ်လၢထံၣ်ကစၢ်ခရံာ်လၢပၢ်ကံဆွဲန့ၣ်, ဒီးကစၢ်ယွၤလၢကထါတဲဝဲစ့ၢ်ကီးန့ၣ်ဒီး ကစၢ်ခရံာ်အတၢ်မၤဝံၤလံနီၤ ကဆ့ၣ်နီၤလၢပၢ်ကံဆွဲန့ၣ် တၢ်လၢကံဆွဲန့ၣ် အိၣ်ဒီးစိကမီၤဒိၣ်မး ဂံၢ်ဆူၣ်ဘါဆူၣ်နီၤ, ပမ့ၢ်တဲထံရူၢ်ကီၢ်သဲးန့ၣ်နီၤ နကမၢမုၢ်လၢခွါတပၤန့ၣ် တၢ်စိကမီၤဝဲလၢပှဲၤ န့ၣ်န့ၣ်စ့ၢ်ကီး ကစၢ်ခရံာ်အတၢ်မၤဝံၤလံ တၢ်မၤနၢၤအိၣ်ဒီးလံနီၤ, ဂဲၤဆၢထၢၣ်သမူထီၣ်လံ ဆ့ၣ်နီၤလၢပၢ်ကံဆွဲန့ၣ်, အဃိန့ၣ် ပတၢ်အိၣ်မူတနံၤလၢတနံၤလၢပဝဲနီၤ ကွၢ်လီၤဖဲနကစၢ်က့ၤ ကွၢ်လၢကစၢ်ခရံာ်တၢ်မၤဝံၤန့ၣ် ကစၢ်ခရံာ်န့ၣ်ဂဲၤဆၢထၢၣ်လဲၣ်, ကစၢ်ခရံာ်န့ၣ်မၤတၢ်ဝံၤလၢယဂီၢ်ပှဲၤမံၤန့ၣ်နီၤ တၢ်အိၣ်ဆူၣ်အိၣ်ချ့ကျဲကျိၤ တၢ်ခဲလၢာ်ခဲဆ့နီၤ မၤဝဲဝံၤလံလၢယဂီၢ်, အါဘျီပကွၢ်ဖဲပကစၢ်န့ၣ် ယကဲယတဂ့ၤအါဒ်လဲၣ်နီၤ ဂ့ၤတဂ့ၤဘၣ်က့ၤ, ယကဲမ့ၢ်ယထုကဖၣ်တဆူၣ်ဒ်လဲၣ်, ယကဲယဟ့ၣ်တမၤဘူၣ်တအါဒ်လဲၣ်, နမ့ၢ်ကွၢ်ဒ်ဒီပုၢ်ဝဲၢ် နခိးဒ့ကဲလဲၤလၢမ့ၢ်ယတစ့လၢၤဝဲ ဘၣ်ဆၣ်နမ့ၢ်ကွၢ်လၢကစၢ်ခရံာ်တၢ်မၤဝံၤလီၤန့ၣ် wow နီၤ, အတမ့ၢ်လၢယတၢ်တၢ်ဂ့ၤလၢၤဘၣ်, ကစၢ်ခရံာ်အတၢ်ဂ့ၤနီၤ. အဃိန့ၣ်ဒီပုၢ်ဝဲၢ်နီၤ, ပှၤလၢလဲၤတၢ်လၢတဘျုးတဖှိၣ်လၢကွၢ်လၢကစၢ်ခရံာ်တၢ်မၤဝံၤတခါ, အၤမ့ၣ်. ဒ်ခါဆူညါ, ယကကွၢ်လၢကစၢ်ခရံာ်အတၢ်မၤဝံၤ, ယတကွၢ်လီၤလၢယကစၢ်လၢၤဘၣ်, ယတကွၢ်လၢယကစၢ်တၢ်ဂ့ၤလၢၤဘၣ်, ယကကွၢ်လၢကစၢ်ခရံာ်အတၢ်ဂ့ၤ. ဟါလ့လူယၤ, ပမ့ၢ်ကအံၤနီၤ, ဒီးဧ့ၤဘြံၤ အဆၢဒိၣ် 12 အဆၢဖိ 1 တဲဝဲ ให้เราวิ่งแข่งด้วยความเพียร มีความพยายามมากในอยู่รอบข้าง อย่างนี้แล้วก็ขอให้เราละทิ้งทุกอย่างที่ถ่วงอยู่နီၤ. အဃိန့ၣ် မ့ၢ်ပဂုာ်ကျဲးစၢးတဝဲနီၤ, စံးပြၢ, ပဟဲအိၣ်လၢဟီၣ်ခိၣ်ချၢဒီပုၢ်ဝဲၢ်, ပကျဲ, ပတၢ်စံးအိၣ်တဂၤတဂၤတဒ်သိးလိာ်သးဘၣ်. အမ့ၢ်ပဃ့ၢ်တဂၤတမ့ၢ်လၢပပြၢလိာ်သးဘၣ်, ယကပြၢကၠီဆူကၠီဘီတမ့ၢ်ဘၣ်, မ့မ့ၢ်ပစံးလၢနတၢ်ဃ့ၢ်ခါန့ၣ်, ဖဲန့ၣ်တခါလဲၣ်လၢအဃၢန့ၣ် ဘ့ၣ်လီၤဟံးခဲလၢာ်နီၤ, အဃၢတၢ်မနုၤလဲၣ်, တၢ်ဒ့ဘူၣ်ဒ့ဘါတခါခါဃီနီၤ, ဘ့ၣ်လီၤဟံးခဲလၢာ်, တၢ်တဲပှၤလၢတဲတၢ်ကူမူဆူဘ့ၣ်လီၤဟံးခဲလၢာ်, အကဲတၢ်ဃၢခဲလၢာ်လီၤ. တၢ်ကလဲၤမ့ၢ်အိၣ်န့ၣ် နစံးတချ့ဘၣ်ဒီပုၢ်ဝဲၢ်, ပထံၣ်က့ၤပစံးပြၢတဖိန့ၣ် စီၤဆ့ကၤဘူဘူ ဖုဖုဖု ဆံးဆံးလီၤနီၤ, စံးချ့ရၣ်, န့ၣ်စ့ၢ်ကီးယဲလၢနီၢ်စၢ်အကျဲကိးန့ၣ် ပကဘၣ်စံးဒ်သိးန့ၣ်, တၢ်စုတနီၤဘၣ်နီတမံၤတဂ့ၤနီၤ. ဒီးဖဲအဆၢဖိ 2 န့ၣ် ขอให้เรายังคงวิ่งแข่งด้วยความทรหดอดทนในการแข่งขันที่อยู่ตรงหน้าเราနီၤ, မ့ၢ်ပစံးလၢတၢ်အိၣ်ဒီး ความอดทนနီၤ. ဖဲအဆၢဖိ 3 န့ၣ် တဲ โดยจับตามองที่พระเยซูผู้เบิกทางแห่งความเชื่อ และผู้ทรงกระทำให้ความเชื่อนั้นสมบูรณ์နီၤ. အံၤတဲဝဲ မ့ၢ်ပကွၢ်လၢကစၢ်ခရံာ်လီၤနီၤ, လၢကစၢ်ခရံာ်တၢ်မၤဝံၤတခါလီၤ. အဃိန့ၣ် ဒီပုၢ်ဝဲၢ်နီၤ, ကွၢ်ထီၣ်ကိးမုၢ်နံၤဒဲး, ကွၢ်ထီၣ်ခါဒဲး တမ့ၢ်ဟးကွၢ်တၢ်လၢမူခိၣ်ကဲဘၣ်, လၢစၢ်ခရံာ်ဖျဲတမ့ၢ်ဘၣ်, မ့မ့ၢ်ခီန့ၣ် ကစၢ်ခရံာ်အတၢ်မၤဝံၤတခါ, ခီပညီ တၢ်လၢတၢ်ပှဲၤခဲလၢာ် ကစၢ်ဟ့ၣ်လီၤလၢ တၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီၣ်ပှဲၤအိၣ် တၢ်စူၢ်ကုသးကုတၢ်သ့ၣ်တဖၣ် အိၣ်ဝဲလၢနပူၤခဲလၢာ်နီၤ. ဟါလ့လူယၤ, ပကွၢ်က့ၤဖဲအဒိနီၤ ဖဲ စီၤမိၤၡ့အစိၤ ဒီပုၢ်ဝဲၢ်, ကစၢ်ယွၤတဲလၢဆှၢထီၣ်ပှၤအံၣ်စရ့လးဖိ မ့ၢ်ဟးထီၣ်အံၤလၢကီၢ်အဲၤကူပတူးပူၤန့ၣ်, ဆှၢထီၣ်တတီတတီတတီလီၤလၢကစၢ်ယွၤတဲအီၤ, ကစၢ်ယွၤအဲၣ်ဒိးဘူးဒီးပှၤအံၣ်စရ့လးဖိမး, မ့ၢ်တ့ထီၣ်ဒဲ, ဒဲစီဆှံပကိးဒဲးလဲၣ်, တၢ်လၢစီဆှံနီၤ, မ့ၢ်တ့ထီၣ်, တုၤလၢမ့ၢ်တ့ထီၣ်န့ၣ် မ့ၢ်ဟးတတီဟးယီၤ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 ဒီးဖးလီၤတၢ်လီၤလၢနအိၣ်ဘှံးတတီၤတတီၤန့ၣ်, တုၤလၢနမ့ၢ်ဖးလီၤန့ၣ် တဲဝဲအံၣ်စရ့လး, ပှၤအံၣ်စရ့လးဖိန့ၣ် အိၣ် 12 ဒူၣ်နီၤ, မ့ၢ်အိၣ်လၢအဃၢဝါဝါန့ၣ် မ့ၢ်စိာ်ထီၣ်ဒဲဖဲန့ၣ်, ဒီးကြဲန့ၣ်တဲဝဲနီၤ, မ့ၢ်ကွၢ်တၢ်လၢဒဲတဘါန့ၣ်, မ့ၢ်ကွၢ်ခိၣ်ခံလၢဒဲတဘါန့ၣ်, မ့ၢ်ကွၢ်ခိၣ်ခံလၢဒဲ တလါစီဆှံတခါန့ၣ်, အနီၢ်ကီၢ်န့ၣ် မ့ၢ်ကွၢ်တၢ်လံဘၣ် ဒုၣ်ဒါမ့ၢ်ဟဲကထံၣ်ဝဲအံၤ ဒုၣ်ဒါဟဲလံ, ဘၣ်ဆၣ်ကစၢ်ယွၤတဲ မ့ၢ်ကွၢ်တၢ်လံဘၣ်, ကစၢ်ယွၤအဲၣ်ဒိးတဲတၢ်မနုၤလဲၣ်, အဲၣ်ဒိးမၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကွၢ်တၢ် focus ကၠိကၠီလၢ ကစၢ်ယွၤ အခီပညီ မ့ၢ်ပကွၢ်တၢ်လၢကစၢ်ခရံာ် အအံၤအတၢ်ကဒုနီၤ, တၢ်နီၢ်ကီၢ်လၢကစၢ်ခရံာ်တခါ, အါဘျီ ပကလဲၤကွၢ်လၢတၢ်ဆူးတၢ်ဆါမး ယကိးစးကဆါစ့လဲၣ်နီၤ, ဆါတက့ၢ်ရံၣ်ရံၣ်တဲဝဲ, နီၤ ယကမၤကဒိၣ်လဲၣ်နီၤ, ပလဲၤကွၢ်ကန့ၣ်ဒီပုၢ်ဝဲၢ် တုၤလၢပကွၢ်ကန့ၣ်လၢပစးန့ၣ်နီၤ, တၢ်ဂၢၢ်တၢ်ကျၢၤဒိၣ်လၢၤဘၣ်ဒီပုၢ်ဝဲၢ်, ပတၢ်စူၢ်တၢ်နာ်လီၤစၢ်စ့ၢ်ကီး, မ့မ့ၢ်ခီန့ၣ်ကွၢ်လၢကစၢ်ခရံာ်နီၤ, အတၢ်မၤဝံၤတခါအံၤ အတၢ်ကတီအိၣ်လၢယပူၤလံ, ယတထံၣ်ဘၣ်နာ်က့န့ၣ် တစံးဘျုးနၤ ပၢ်ကစၢ်ယွၤ နကတီဖးယၤလံနီၤ, တၢ်ဆိၣ်ဂ့ၤလၢယကဘၣ်မၤသ့ၣ်တဖၣ်, စံးဘျုးဆိကစၢ်ယွၤ, ကစၢ်ယွၤစံးဘျုးယွၤလၢတၢ်ခဲလၢာ်အပူၤနီၤ, အဃိန့ၣ် နစံးဘျုးဆိတၢ်လၢနးတပၢၢ်စ့ၢ်ကီးန့ၣ်, တုၤလၢနစံးဘျုးလီၤန့ၣ်နီၤ, တၢ်ကထဲကတီသ့ၣ်တဖၣ်န့ၣ် နကထံၣ်ချုးမဲာ်ဝဲ, အအံၤနီၤ, နကဘၣ်ကၠိကၠီကွၢ်တၢ်လၢကစၢ်ယွၤ, ဟါလ့လူယၤ, ဒီးခံထံၣ်တထံၣ်န့ၣ်နီၤ, ပှၤလၢလဲၤတၢ်လၢတၢ်ဘျုးတၢ်ဖှိၣ်န့ၣ်အပူၤန့ၣ် မၤသးဒ်လဲၣ်နီၤ, เป็นชีวิตที่หยุดพยายามได้รับพระพรด้วยความดีและการกระทำของตัวเองနီၤ, ခီပညီနီၤ, အတဂုာ်ကျဲးစၢးမၤလၢအကစၢ်လၢၤဘၣ် ဒ်သိးကဒိးန့ၢ်ဘၣ်တၢ်ဆိၣ်ဂ့ၤ ဒ်သိးပတဲန့ၣ် တၢ်ဘူၣ်တၢ်ဘါဆိလိာ်ဘၣ်စ့ၢ်ကီးနီၤ, ပကဘၣ်ဟ့ၣ်တၢ်မၤဘူၣ်ဘၣ် ပကန့ၢ်အါမး, ပကထုကဖၣ်ဆူၣ်မး ပန့ၢ်ဘၣ်တၢ်စိကမီၤအါမး, တၢ်သ့ၣ်တဖၣ်အံၤအကဲတၢ်တခါလၢအတလိၣ်သးဒီးတၢ်ဘျုးတၢ်ဖှိၣ်ဘၣ်, တၢ်ဘျုးတၢ်ဖှိၣ်န့ၣ်တမ့ၢ်ဘၣ်, နတၢ်ဆိၣ်ဂ့ၤလၢပှဲၤလံဒီးနဟ့ၣ်တၢ်, နတၢ်စိကမီၤအိၣ်လံ ကစၢ်ယွၤဟ့ၣ်နၤလံဒီးနမၤတၢ်, အအံၤနီၤ အလီၤဆီလိာ်သးဖဲန့ၣ်, ဟါလ့လူယၤ, ဧ့ၤဘြံၤ အဆၢဒိၣ် 4 အဆၢဖိ 10 နီၤ, เพราะว่าคนใดได้เข้าสู่การอยู่พักของพระองค์แล้ว ก็ได้หยุดพักจากการงานของตน เหมือนอย่างที่พระเจ้าได้ทรงหยุดพักจากการงานราชกิจของพระองค์နီၤ, မ့ၢ်တဲလၢနၢ်ပၢၢ်ညီန့ၣ် ပှၤလၢအိၣ်လၢကစၢ်ခရံာ်ပူၤန့ၣ်ဒီး အိၣ်လၢတၢ်အိၣ်ဘှံးအိၣ်သါပူၤလံ. အခီပညီန့ၣ် မ့ၢ်မၤလၢနကဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်မးန့ၣ် တန့ၢ်အိၣ်ဘှံးဒံးဘၣ်ဒီပုၢ်ဝဲၢ်. ဘၣ်ဆၣ်ပှၤလၢအိၣ်ဘှံးန့ၣ် ခီပညီအိၣ်ဆ့ၣ်နီၤလၢကစၢ်ခရံာ်အတၢ်မၤဝံၤန့ၣ်နီၤ သ့ၣ်ညါဝဲလၢကစၢ်ယွၤအတၢ်ကထဲကတီန့ၣ်အိၣ်လံ. သ့ၣ်ညါဝဲလၢတၢ်တခါန့ၣ် ကစၢ်တရ့မနုၤအိၣ်လံနီၤ, အဝဲအိၣ်ဘှံးအိၣ်သါဘၣ် တမ့ၢ်လၢ တမၤတၢ်နီတမံၤလၢၤဘၣ် တမ့ၢ်ဘၣ်. ပတဲဝဲတၢ်ဒိနီၤ ကမၤအိၣ်ယဲၢ်စ့ၢ်, တမၤထီၣ်နီၣ် တမၤတၢ်နီတမံၤ တမၤဘုခ့နီတမံၤ, တမ့ၢ်တန့ၢ်က့ၤဘၣ်နီၤ, မၤတၢ်လၢနဘၣ်မၤသ့ၣ်တဖၣ်န့ၣ်, ဘၣ်ဆၣ်နစးန့ၣ် ဘၣ်အိၣ်ဘှံးလၢကစၢ်ယွၤတၢ်လီၤဖီခိၣ်, အိ တၢ်ဆိၣ်ဂ့ၤကစၢ်ယွၤတၢ်ကတီၢ်ဝဲ အအံၤနီၤ ဒီပုၢ်ဝဲၢ် ကဲတၢ်တခါလၢအရ့ဒိၣ်ဒိၣ်မးနီၤ, ဒီးဆၢထံၣ်ထံၣ်န့ၣ်နီၤ ပလဲၤလၢတၢ်လၢတၢ်ဘျုးတၢ်ဖှိၣ်န့ၣ် มีชีวิตด้วยความเข้าใจว่าตัวตนต้องมาก่อนหน้าที่နီၤ, ကဘၣ်သ့ၣ်ညါလီၤကစၢ်ဆိမး ဒီးဖျါထီၣ်က့ၤလၢတၢ်ဟူးတၢ်ဂဲၤ, အါတက့ၢ်ဒီးပမၤတၢ်လၢတၢ်ဟူးတၢ်ဂဲၤဆိမးနီၤ, ဒ်သိးပကစၢ်ကဖျါထီၣ်ကဲန့ၣ် အကဲထီၣ်စးတသ့ဘၣ်ဒီပုၢ်ဝဲၢ် ပကဘၣ်သ့ၣ်ညါလၢပကစၢ်ဆိမးလၢ ယၤအံၤယမ့ၢ်တၢ်မနုၤလဲၣ်လၢခရံာ်ပူၤ, ယၤအံၤဒီးကစၢ်ယွၤအဲၣ်ယၤတဖီလဲၣ်, ယၤအံၤယမ့ၢ်ပှၤလၢအစီလၢကစၢ်ခရံာ်ပူၤနီၤ, ယၤအံၤတၢ်ဆိၣ်ဂ့ၤဆိၣ်ဝါအိၣ်ဒီးယၤလၢပှဲၤလၢကစၢ်ယွၤဟ့ၣ်ယၤ, ပမ့ၢ်သ့ၣ်ညါလီၤဆဲးထီဘိန့ၣ် ဒီပုၢ်ဝဲၢ်နီၤ, ပမၤတၢ်ခံတၢ်သ့ၣ်တဖၣ်န့ၣ် ကဖျါထီၣ်က့ၤလၢအသူၣ်စၢ်စ့ၢ်ကီး ယၤအံၤယမ့ၢ်ပှၤအတီအလိၤ ခီဖျိလၢကစၢ်ခရံာ် ဟ့ၣ်တီဟ့ၣ်လိၤယၤ, ခီဖျိလၢယတၢ်နာ် န့ၣ်လီၤန့ၣ် တၢ်ဟူးတၢ်ဂဲၤလီၤ ပှၤအတီအလိၤစ့ၢ်ကီး, ယၤအံၤယမ့ၢ်ပှၤအစီအဆှံ ခီဖျိလၢကစၢ်ယွၤ ကစၢ်ခရံာ်စံးစီဆှံစ့စီယဲၢ်လံ, ယမ့ၢ်ပှၤအစီလံ, ဒီးနတၢ်မၤန့ၣ် လဲၤဝဲလၢအဂ့ၤအဝါစ့ၢ်ကီးနီၤ. အံၤနီၤ ဒီပုၢ်ဝဲၢ် အလိၣ်ဒိၣ်ဒိၣ်မးလၢတၢ်ဂ့ၢ်တခါအံၤ, ဒီးလွံၢ်ထံၣ်ထံၣ်န့ၣ်နီၤ ပှၤလၢလဲၤတၢ်လၢတၢ်ဘျုးတၢ်ဖှိၣ်န့ၣ်နီၤ တဲဝဲ ผู้ที่ดำเนินชีวิตใต้พระคุณนั้น เขาจะมีจิตสำนึก ความคิดอยู่ในจิตใจเสมอและเชื่อเสมอ ข้าพเจ้ามีการจัดเตรียมของพระเจ้าแล้วနီၤ. သ့ၣ်ညါဝဲထီဘိနီၤ ပှၤလၢလဲၤတၢ်လၢတၢ်ဘျုးတၢ်ဖှိၣ် သ့ၣ်ညါလၢတၢ်ကထဲးကတီၤန့ၣ်အိၣ်လံ, တၢ်ကထဲးကတီၤလၢကစၢ်ခရံာ်အပူၤဒီးအိၣ်ဝဲလံနီၤ တမ့ၢ်လၢကအိၣ်ဘၣ်နီၤ. အါဘျီပထုကဖၣ်အိၣ်စ့ၢ်ကီးဒီပုၢ်ဝဲၢ်နီၤ, ကစၢ်ယွၤ ဟ့ၣ်ယၤတၢ်ခါန့ၣ် အတကမၣ်ဘၣ်လံာ်စီဆှံစိၤလီၤဝဲစ့ၢ်ကီးနီၤ, လၢဃ့တၢ်, ဃ့တၢ်တက့ၢ်ဒီးနကန့ၢ်ဘၣ်. ဘၣ်ဆၣ်တၢ်လၢဃ့တၢ်န့ၣ်ဒီပုၢ်ဝဲၢ်နီၤ တမ့ၢ်ပှၤလၢအဒိၣ်ထီၣ်ဒံးဘၣ်. ဒ်သိးပဖိဆံးဆံးန့ၣ် ဆံးဆံးန့ၣ်ညါ ယဃ့ယပာ်စ့နီၤ ပာ်မၤစ့, လၢပှၤကိၢ်, အံၤဃ့တၢ် ဘၣ်ဆၣ်တုၤလၢယဒိၣ်ထီၣ်လီၤန့ၣ် ယတဃ့တၢ်ကန့ၢ်လၢၤဘၣ်နီၤ, ယသ့ၣ်ညါယပာ်တၢ်အိၣ်ပှဲၤမံၤလဲၣ်, ယစူးအီၤစ့ တၢ်လၢအိၣ်လၢဟံၣ်လၢဃီသ့ၣ်တဖၣ် န့ၣ်စ့ၢ်ကီးဒီပုၢ်ဝဲၢ်နီၤ, တၢ်လၢအလိၣ်ဒိၣ်ကတၢၢ်န့ၣ် ပကဘၣ်သ့ၣ်ညါလၢတၢ်ကထဲးကတီၤန့ၣ်အိၣ်ဝဲလံနီၤ, တၢ်လၢတၢ်ပှဲၤသ့ၣ်တဖၣ်န့ၣ်အိၣ်ဝဲလံနီၤ, ဒ်သိးပတဲန့ၣ်နီၤ ဒ်သိး တၢ်ဘူၣ်တၢ်ဘါန့ၣ် နမ့ၢ်မၤမး နကန့ၢ်ဘၣ်, ဘၣ်ဆၣ်မ့မ့ၢ်လၢတၢ်ဘျုးတၢ်ဖှိၣ်ခါန့ၣ်နီၤ အအိၣ်လံဒီးနမၤ အလီၤဆီလီၤဆီ, နမ့ၢ်မၤဘၣ်နန့ၢ်ဘၣ်အံၤတၢ်ဘူၣ်တၢ်ဘါ, ဘၣ်ဆၣ် နတၢ်အိၣ်လံဒီးနမၤ အံၤတၢ်ဘျုးတၢ်ဖှိၣ် အလီၤဆီလီၤဆီဖဲန့ၣ်ဒီပုၢ်ဝဲၢ်, အဃိန့ၣ်နီၤ အံၤမ့ၢ်ဒၣ်ဆၢထံၣ်လွံၢ်ထံၣ်တထံၣ် လၢပှၤလၢအလဲၤတၢ်လၢတၢ်ဘျုးတၢ်ဖှိၣ်နီၤ, ပကွၢ်က့ၤ ကလီးစဲအဆၢဒိၣ် 2 အဆၢဖိ 9 တုၤလၢ 10 နီၤ တဲဝဲ ในพระคริสต์เราได้รับความบริบูรณ์ทุกอย่างแล้ว ในพระคริสต์ လၢကစၢ်ခရံာ်ပူၤန့ၣ် ပဒိးန့ၢ်ဘၣ်တၢ်လၢတၢ်ပှဲၤခဲလၢာ်လံနီၤ, တဲဝဲကစၢ်ယွၤမ့ၢ်ပှၤလၢအလၢပှဲၤ เพราะว่าความเป็นพระเจ้าที่ครบบริบูรณ์ทั้งสิ้นดำรงอยู่ในพระกายของพระองค์နီၤ, ကစၢ်ခရံာ်တဂၤမ့ၢ်ယွၤလၢအလၢပှဲၤ, ဒီးတၢ်လၢတၢ်ပှဲၤတခါဖဲအဆၢဖိ 10 တဲဝဲ และพวกท่านได้รับความบริบูรณ์ในพระองค์ผู้ทรงเป็นศีรษะ ခီပညီ ကစၢ်ခရံာ်အတၢ်လၢတၢ်ပှဲၤတခါန့ၣ် အိၣ်ဒီးပှၤခဲလၢာ်လံ. အဃိန့ၣ် ဒီပုၢ်ဝဲၢ် တမ့ၢ်လၢပမၤဒီးပကန့ၢ်ဘၣ်လၢၤဘၣ် စီၤတဲန့ၣ်နီၤ, မ့မ့ၢ်တခီန့ၣ် ကၢ်တၢ်တရံးနီၤ တၢ်ကထဲးကတီၤန့ၣ်အိၣ်ဝဲလံ. အဃိန့ၣ် တၢ်လၢလိၣ်ဒိၣ်ကတၢၢ်န့ၣ် စံးဘျုးကစၢ်ယွၤ, ဒ်လၢနမ့ၢ်စံးဘျုးကစၢ်ယွၤန့ၣ် အဒ်သိးနဒိးန့ၢ်ဘၣ်လံ နဃ့န့ၢ်လၢတၢ်နာ်, ပတဲဝဲတၢ်ဒိ ပတံၤသရၣ်မုၣ် ပလဲၤလၢဒၢန့ၣ် အဟ့ၣ်အီၤပှၤမ့ၢ် ပတဲလၢတၢ်ဘျုးန့ၣ်ခီ ပဃ့န့ၢ်လံ, ဘၣ်ဆၣ်အဟ့ၣ်အီၤပှၤမ့ၢ်လံ, ပမ့ၢ်တသ့ၣ်ညါဟ့ၣ်အီၤပှၤဒံးဘၣ်, ပဃ့ဒံး, တၢ်တခါပတန့ၢ်အီၤဘၣ်ဘၣ်. န့ၣ်န့ၣ်စ့ၢ်ကီးလၢနီၢ်စါကလၤပၤလၢပလဲၤတၢ်လၢတၢ်ဘျုးတၢ်ဖှိၣ်အပူၤန့ၣ် ဒီပုၢ်ဝဲၢ်, သ့ၣ်ညါကဘၣ်အိၣ်ဒီးစံးစၢ်မနုၤ, တၢ်ဆံးမံဆိကမိၣ် တၢ်ဖးဆူၣ်ဖးဆါထီဘိလၢတၢ်ကတဲာ်ကတီၤ လၢကစၢ်ခရံာ်အပူၤန့ၣ် အိၣ်ဝဲလၢယပူၤလံ. နမ့ၢ်ထံၣ်နဖိဆိကဲန့ၣ် တၢ်ယါဘျါအိၣ်လၢယဖိပူၤလံ, လၢကစၢ်ခရံာ်တၢ်မၤဝံၤန့ၣ် စူးတၢ်စိတၢ်ကမီၤ လၢကစၢ်ခရံာ်မံၤ ဘျါကဲခံန့ၣ် ညီညီလီၤ. တမ့ၢ်လၢ တုၤကဖးဖးယံာ်ဖးထီတမ့ၢ်လၢလၢၤဘၣ်, တုၤဘၣ်စ့ဒီပုၢ်ဝဲၢ် အလၢာ်ဝဲဒီးဆၢကတီၢ်လီၤ. စူးအီၤကစၢ်ခရံာ်မံၤ, စူးအီၤတၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤ, စူးအီၤတၢ်စိတၢ်ကမီၤလၢကစၢ်ယွၤဟ့ၣ်ပှၤ, နတိကိးတၢ်တမုာ်တဂ့ၤလၢဒူၣ်ဖိထၢဖိန့ၣ် ကျဲဟးထီၣ်တအိၣ်ဘၣ်နာ်က့န့ၣ် စူးအီၤတၢ်စိတၢ်ကမီၤ လၢကစၢ်ယွၤတၢ်ကတဲာ်ကတီၤအိၣ်ဝဲလၢယဒူၣ်ဖိထၢဖိန့ၣ်ကမုာ်ထီၣ်, ကစၢ်ယွၤကတီၤဖးလၢယဒူၣ်ဖိထၢဖိကမုာ်ထီၣ်, စံးဘျုးဆိကစၢ်ယွၤန့ၣ် တဲထီၣ်န့ၣ်န့ၣ် နကထံၣ်တၢ်လီၤဆီထီၣ်ဒီပုၢ်ဝဲၢ်. ယုၢ်စါယခီၣ်မ့ၢ်လၢညါ အဖီဝဲ 10 အနံၣ် 10 ဘျဲၣ်ညါ ပဟးယူၤထံမီဒီပုၢ်ဝဲၢ် ပလဲၤပအိၣ်လၢမုၢ်ယူၤကျိန့ၣ် ဟးယူၤထံဆူၣ်ရၣ်ဖိစၢ်ညါန့ၣ် ဃီတဘီတလၢခီၣ်မ့ၢ်လၢဘျါတစ့လၢၤန့ၣ်လီၤ. လဲၤလၢမီၢ်မီၢ်ကၠိတဲဝဲ နတၢ်ဘျါတစ့ဘၣ် ကအိၣ်တုၤလၢနစ့လီၤ. စးဟးဃီယဲၢ် မၤဖျါခီၣ်မ့ၢ်တဘူၣ်လၢဖဲန့ၣ်ခါနီၤ, လဲၤအိၣ်မၤန့ၣ် လဲၤအိၣ်တၢ်ပဒီလံဖဲန့ၣ်ခါန့ၣ် ဘၣ်ဒီလၢခီၣ်ဖံးဘၢခီၣ်မ့ၢ်မးနီၤ တုၤလၢန့ၣ်ညါ တဲတဘူၣ်ဘၣ် မ့ၢ်တဲခီၣ်တဲအဲၣ်ပှၤလၢမၤဘၣ်ဆိကမိၣ်န့ၣ်နီၤ, န့ၣ်လီၤလဲၤတုၤလၢနီၣ်ဝ့ ဆိကမိၣ်ကစံးဆၢရၣ်ဂ့ၤတကဲလံခီလၢ ကမၤဘျါပှၤကဆံးကစီက့ၤဂ့ၤတကဲက တဲဝဲဒ်သိးစီလၢယကိးနတၢ်ခါကိးနတၢ်တုၤလၢနစ့ ကဘျါဝံၤဟဲထီၣ် ကဘျါဝံၤဟဲထီၣ်နီၤ, ဘၣ်ဆၣ်ကစၢ်အဘျုးအဖှိၣ်လၢခံ ယဖးဘၣ်လံာ်တဘ့ၣ်န့ၣ် စရီ ခဲန့ၣ်ဟဲက့ၤ အမ့ၢ်ပှၤတဂၤလၢကစၢ်စူၢ်အီၤနီၤ လၢဘၣ်ဃးဒီးတၢ်ယၢ်ဘျါ ဒ်ဘျီယဖးဖျါအ့ တၢ်ယၢ်ဘျါခါအိၣ်လၢယပူၤလံဒီး တၢ်ကထဲကတီခါအိၣ်လၢယပူၤလံဒီးနီၤ ဟဲကတဲဖဲယီၤ တုၤလၢယသ့ၣ်ညါဒ်လီၤန့ၣ် ယကဘၣ်ကနၣ်လၢ ကစံးစရါမ့ၢ်လၢ ယွၤကလုၢ်ကထါလဲၣ် အိၣ်လၢယတၢ်ဃုထၢလီၤ. တုၤလၢယကနၣ်လၢယွၤကလုၢ်ကထါလီၤန့ၣ်နီၤ ယဃ့န့ၢ်လၢတၢ်နာ်, ဃ့န့ၢ်လၢတၢ်နာ်ဒ်လဲၣ်န့ၣ် တဲထီၣ်လီၤ ယခီၣ်မ့ၢ်န့ၣ်ဂ့ၤထီၣ် ယခီၣ်မ့ၢ်န့ၣ်ဘျါလံနီၤ ယကွၢ်လီၤ အိၣ်ဒ်လီၢ်လီၢ်တဘျါဘၣ်. ဘၣ်ဆၣ် ယဃ့န့ၢ်လၢတၢ်နာ် ပှၤလံာ်တဘ့ၣ်န့ၣ် အဝဲစိာ်လၢဝဲကဲန့ၣ်မ့ၢ်နီၤ အဆိ ယကတဲဝဲ တကဆါဆိမ့ၢ်နီၤ တဲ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 န့ၣ်တလါကွၢ် အ့ ဒီးနးန့ၣ်လီၤဒီးနီၤ တဲတမုာ်လဲၣ်ဆိ ကအိၣ်တဝဲတဆံ ဘၣ်ဆၣ်စးလၢဝဲဖျၢၣ်တဲဝဲ အ့ တဲဒ်န့ၣ်တဲဝဲ တၢ်ယၢ်ဘျါအိၣ်လၢပူၤလံဒီး ဃ့န့ၢ်လၢတၢ်နာ်လီၤဒီး တဲဒၣ်နီၤလဲၣ် တဲတဲတဲခံလါ ကွၢ်အိၣ်ဒ်လီၤဆဲးလါ အိၣ်ဒ်လီၤလီၤလွံၢ်လါ တၢ်ဖံးတၢ်ညၣ်တဲဝဲ အဲ တဲလၢတဂ့ၤလၢကီၢ်တဆၢကတီၢ်လီၤ တဲလၢတၢ်ကဃၢန့ၣ်တဲဝဲ ကနၣ်ကနၣ် အဲ တဲလံဒီး ကစၢ်လံာ်ထါဟဲနုာ်ယီၤ ကစၢ်လံာ်ထါလိၤဒိၣ်ထီၣ်ဒီးပဝဲမိၢ်လၢပူၤန့ၣ် အဝဲကမၤစၢၤနၤ ကစၢ်တဲဒီးခီဖျိလဲၣ် ခီဖျိလၢယွၤကလုၢ်ကထါလီၤ. အဟ့ၣ်ဂံၢ်ဟ့ၣ်ဘါဒ်စီၤအၤဘြၤဟၣ်တဲဝဲ အသးဒ်ပှၤတၢ်နာ်ဒ်အါထီၣ်တဲဝဲ ဟ့ၣ်န့ၣ်န့ၣ်ဟီဒီး ပတဲန့ၣ်တုၤလၢဆံးဆိ တဲတုၤလၢဆံးထံၣ် ခီမ့ၢ် ကစၢ်ယွၤကလုၢ်ကထါအၢၣ်လီၤအၢၣ်လီၤကဲအံၤဒီးနီၤ အကဘၣ်ကဲထီၣ်ဒီးနီၤ တဲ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  ဖးဖီနံၣ်ဒီပုၢ်ဝဲၢ် 6 လါန့ၣ် တမ့ၢ်တၢ်မီၢ်မီၢ်ဘၣ် မ့ၢ်ဂဲၤဆၢထၢၣ်ဒီးတဲ တချုးမ့ၢ်ဘၣ်ဒီးတဲ မၤမၤတၢ်နီၢ်ဘၣ်ခီၣ်မ့ၢ်ဒီးတဲနီၤ တဲဒ်လဲၣ်န့ၣ် ဆိၣ်ဂ့ၤလၢယခီၣ်မ့ၢ်လီၤ ယခီၣ်မ့ၢ်ဂ့ၤ ယခီၣ်မ့ၢ် လီၤဂာ်လၢစီၤပစၢ်ဖိခီၣ်မ့ၢ်နီၤ ယခီၣ်မ့ၢ်ဘျါလံနီၤ လၢမဲာ်ချံန့ၣ်ကွၢ်တဘျါဘၣ် ဘၣ်ဆၣ်ပလဲၤတၢ်လၢစိၤလၢစးန့ၣ် ပဘၣ်ကွၢ်တၢ်လၢနီၢ်စိၤလၢစးတဘျါလီၤ. ဒ်စနီၣ်တက့ၢ်စီၤအၤဘြၤဟၣ်ဒီးအဖိဒိၣ် အဖိဒိၣ်တဂၤန့ၣ်ကွၢ်အ့နီၢ်လါဟ့န့ၣ် ပှၤလံပာ်လၢနီၤ လဲၤလီၤဘၣ်လၢတၢ်ဒဲးဘးဖိချါ ဘၣ်ဆၣ် စီၤအၤဘြၤဟၣ်ကွၢ်တၢ်လၢတဘၣ်ဃ့မုာ်ဃ့ဆံ ဘၣ်ဆၣ်လဲၤတၢ်ထူးတၢ်တီၤအိၣ်ဒီဒူၣ် န့ၣ်န့ၣ်စ့ၢ်ကီးယပလဲၤတၢ်တနံၤဒီးတနံၤန့ၣ် ဒီပုၢ်ဝဲၢ် ဟ့ၣ်ဂံၢ်ဟ့ၣ်ဘါနၤလၢကွၢ်တၢ်လၢနီၢ်စးကလါတဖၣ်အံၤ တၢ်ကထဲကတီအိၣ်လံနီၤ အဃိန့ၣ် 6 လါယကွၢ်လၢယခီၣ်မ့ၢ်န့ၣ် အဂ့ၤထီၣ်ယဲ ကယီကယီ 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 ပူၤဟံၣ် 7 နံၣ်လံ တဟဲက့ၤကဒါနီတဘျီလၢၤဘၣ်နီၤ ခီၣ်မ့ၢ်ဂ့ၤရၣ်ခံန့ၣ်နီၤ ဟါမၢ်ဖျါဘူးလံဘျီ ဟါလ့လူယၤ အဃိန့ၣ်ဒီပုၢ်ဝဲၢ်နီၤ ပကအိၣ်ဒီးကံၢ်စၢ်မနုၤထီဘိ လၢကစၢ်သ့ၣ်တဖၣ်န့ၣ်အိၣ်ဝဲထီဘိနီၤ လၢအကတၢၢ်တထံၣ်နီၤ ပှၤလၢလဲၤတၢ်လၢတၢ်ဘျုးတၢ်ဖှိၣ်န့ၣ်နီၤ 1 သ့းစၤလနံက အဆၢဒိၣ် 5 အဆၢဖိ 16 17 18 တဲဝဲလဲၣ်နီၤ มีชีวิตที่ขอบพระคุณพระเจ้าเสมอ အိၣ်ဒီးတၢ်စံးဘျုးစံးဖှိၣ်ကစၢ်ယွၤထီဘိနီၤ ပကွၢ်ဖဲအဆၢဖိ 16 န့ၣ်တဲဝဲ จงชื่นบานอยู่เสมอ မၢပစူၢ်ဖှံစဲညီထီဘိ ဒီးအဆၢဖိ 17 တဲ จงอธิษฐานอย่างสม่ำเสมอ တကးဒံးဘၣ် မၢပထုကဖၣ်ထီဘိ ဘၣ်ဃးဒီးထုကဖၣ်စဲထီဘိ တနံၤဘၣ် ပမၤဖဲစဲဘျီဖဲပအီၣ်မ့ၤန့ၣ်လီၤဒီး စဲဝဲနီၤ ဒ်သိးနတိၢ်ဒီးနမါနဖိန့ၣ်နီၤ တၢ်ထုကဖၣ်န့ၣ် တၢ်တဲစ့ၢ်ကီးဒီးကစၢ်ယွၤလီၤ. နအိၣ်လၢထံဖိအိၣ်ဖဲလဲၣ်တဲစ့ၢ်ကီးဒီးနီၤ ထုကဖၣ်ထီဘိထီဘိနီၤ တကးဒံးဘၣ်ကစၢ်လံာ်ထါထုကဖၣ်လၢယွၤစီဆှံထီဘိ ယွၤစီဆှံန့ၣ်သ့ၣ်ညါဝဲထီဘိလၢတၢ်ဂ့ၢ်မနုၤလဲၣ်. တဘျီတခီၣ်ပတသ့ၣ်ညါဘၣ်လၢတၢ်ဂ့ၢ်န့ၣ်လဲၣ် ပကဘၣ်တဲန့ၣ် တုၤလၢနမ့ၢ်ပျဲကစီၤဆှံမၤတၢ်ဒဲးလီၤန့ၣ် အကဟဲထီၣ်ဝဲနီၤ တၢ်အိၣ်ဝဲရၤဒိၣ်မးနီၤ လၢကစီၤဆှံအဲၣ်ဒိးထုကဖၣ် အဲၣ်ဒိးဆူအပှၤထးခိၣ်ဘ့ၣ် ထုကဖၣ်ထီဘိနီၤ တကးဒံးဘၣ်တဲဝဲ 18 န့ၣ် จงขอบพระคุณในทุกกรณี เพราะนี่แหละเป็นน้ำพระทัยของพระเจ้า ซึ่งปรากฏอยู่ในพระเยซูคริสต์เพื่อท่านทั้งหลาย အအံၤမ့ၢ်ဝဲယွၤတၢ်အဲၣ်ဒိးလၢနကစံးဘျုးက့ၤကစၢ်ယွၤထီဘိ ပှၤလၢလဲၤတၢ်လၢတၢ်ဘျုးတၢ်ဖှိၣ်န့ၣ် စံးဘျုးယွၤထီဘိလီၤနီၤ တိကိးနၤက့ၤ တၢ်မနုၤလဲၣ်စံးဘျုးယွၤ တိကိးနၤက့ၤတၢ်တမုာ်တဂ့ၤန့ၣ်စံးဘျုးယွၤ ဒ်သိးလၢပူၤကွံာ် နကနၢ်ဟူဘၣ် ယကစီၣ်စ့ၢ်ကီးနီၤ ယမိၢ်တအိၣ်လၢၤဘၣ် ယစးဘၣ်ဒိစ့ၢ်ကီးယဲ ဘၣ်ဆၣ်ယစံးဘျုးယွၤ စ့ဒ်လဲၣ် စ့လၢကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါဒံး ဟ့ၣ်ယၤယဒီပုၢ်ဝဲၢ် ယမိၢ်ကဖါတံၢ်အဲၣ်ယၤအိၣ်ရၣ်ဒံး ယမိၢ်က့ၤအိၣ်ဘှံးလံ အခီပညီ စံးဘျုးလီၤယွၤတခါ ပစူၢ်တမုာ်စၢ်တမုာ် အမ့ၢ်အဖးနါယၤနီၤ မိၢ်တအိၣ်ဘၣ် ဘၣ်ဆၣ်နီၤ ပမ့ၢ်ထၢထီၣ်တၢ်ကူၣ်ဘၣ်လၢပစံးဘျုးနၤ ပၢ်ကစၢ်ယွၤလၢ နဟ့ၣ်ဂံၢ်ဟ့ၣ်ဘါယၤဒံး နကဆှၢခီဖျိယၤလၢတၢ်ဆၢကတီၢ်ခဲအံၤဒံး ပလဲၤခီဖျိစ့ဒီပုၢ်ဝဲၢ် ခီဖျိလၢအမ့ၢ်ကစၢ်ယွၤအဂံၢ်ဘါ အဃိန့ၣ်နီၤ လၢယဲၢ်ထံၣ်တက့ၢ် စံးဘျုးယွၤလၢတၢ်ခဲလၢာ်နီၤ ဟါလ့လူယၤနီၤ တၢ်တဟါယဲအံၤနီၤ တၢ်ဘျုးတၢ်ဖှိၣ်အက့ၢ်အဂီၤ ဒီးပှၤလၢအလဲၤတၢ်လၢတၢ်ဘျုးတၢ်ဖှိၣ်န့ၣ် အမၤစၢၤကလဲၣ် ပတဲအံၤနၤ တပတီၢ်လံ ယနာ်စပၢ်ကတၢၢ်လၢ ယွၤအသးစီဆှံနီၤ ကမၤစၢၤနၤ ကဒုးဆူၣ်ထီၣ်နၤ ဘၣ်ဆၣ်နကဘၣ်ဟ့ၣ်အခွဲးအီၤ နလိၣ်ဘၣ်ကစီၤဆှံ ကမၤစၢၤနၤ ဘၣ်ဆၣ်နမ့ၢ်တဟ့ၣ်အခွဲးန့ၣ် အတမၤဝဲဘၣ်နီၤ ဘၣ်ဆၣ်တဂၤတဂၤန့ၣ် အတၢ်ပၢအိၣ်စ့ၢ်ကီး ဒ်သိးပတံၤစရၣ်န့ၣ် မ့ၢ်တဟ့ၣ်ဝဲအခွဲးလၢပလဲၤဒီးပလဲၤတစ့ဘၣ် အတၢ်ပၢမးနီၤ န့ၣ်န့ၣ်စ့ၢ်ကီးန့ၣ် ပမ့ၢ်အိၣ်ဒီးစးလၢတအိးထီၣ်စးန့ၣ် ကစီၤဆှံတဟဲမၤဝဲတစ့စ့ၢ်ကီးယံၤဘၣ်နီၤ အဃိန့ၣ်နီၤ တၢ်တဟါညါအံၤ ယနာ်လၢကစၢ်ယွၤကဆှၢက့ၤဒီပုၢ်ဝဲၢ်ကိးဂၤနီၤ မိၢ်ပၢ်ဖံဖု စီၤရၣ်စမါ ဒီးစီၤဘီစကၠၤ ဒီးဒီပုၢ်ဒီဝဲၢ်ကိးဂၤဒဲးဖဲအံၤနီၤ လဲၤကလဲၤတၢ်လၢယွၤအဘျုးအဖှိၣ် ဒီးကဒိၣ်ထီၣ်ထီၣ်ထီၣ်လၢယွၤအဘျုးအဖှိၣ်နီၤ ဟါလ့လူယၤနီၤ လၢခံနီၤ ယအဲၣ်ဒိး ထုကဖၣ်က့ၤ လၢဒီပုၢ်ဝဲၢ်အဂီၢ်ဖဲအံၤမ့ၢ်နီၤ စရၣ်ကၠီနီၤ မ့ၢ်စတူ ပကထုကဖၣ်စ့ၢ်ကီး လၢယွၤအပှၤဂီၢ်မုၢ်ခံ ပှၤဆူးပှၤဆါဝဲဒီပုၢ်ဝဲၢ်ဖဲ အမ့ၢ်အိၣ်န့ၣ် ပကထုကဖၣ်လၢကစၢ်ခရံာ်မံၤ ပှၤလၢလိၣ်ဘၣ်တၢ်ထုကဖၣ်လီၤဆီဒီးပှၤဆူးပှၤဆါဆိနီၤ မ့ၢ်အိၣ်န့ၣ် ဟဲထီၣ်လၢတၢ်မဲာ်ညါ ကစၢ်ယွၤဆှၢယၤလၢတၢ်လီၢ်ဖဲန့ၣ် လၢတၢ်က့ၤဝဲအံၤလီၤဒီပုၢ်ဝဲၢ် ယကဟဲဆီၣ်နၤကစၢ်ယွၤလံကထါဒီး ဟဲထုကဖၣ်လၢကစၢ်ခရံာ်မံၤ ဟါလ့လူယၤ ဟါလ့လူယၤ စးဆိဝဲပတၢ်မဲာ်ညါ ပှၤဆူးပှၤဆါအိၣ်နီၤ ပှၤဂၤကါပုၢ်ဝဲၢ်ဆူးဆါအီၤနီၤ နဟဲထီၣ်စ့နီၤ အကတၢၢ်ဟဲဖဲတစ့အီၤမ့ၢ်နီၤ နစ့ဒီးနဟဲအီၤဘၣ် ကစၢ်ယွၤအဘျုး ဒီးအစှၤစီၤတၢ်လိၣ်တၢ်ယဲ ဒီးတၢ်ကပာ်ဖှိၣ်တၢ်ခဲလၢာ်စ့ၢ်ကီး ဟါလ့လူ ဟါလ့လူယၤ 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 ဟါလ့လူ ဟါလ့လူယၤ မ့မ့ၢ်ဃုဆိကစၢ်ယွၤအဘီအမုၢ် ဒီးအတၢ်စီၤတၢ်လိၣ်တၢ်ယဲ ဒီးတၢ်ကပာ်ဖှိၣ်တၢ်ခဲလၢာ်စ့ၢ်ကီး ဟါလ့လူ ဟါလ့လူယၤ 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 ဟါလ့လူ ဟါလ့လူယၤ မၤစဲ အံၣ်စယၤ ပ့းတရူး ကွဲးဒ်သိးသိး လၢကစၢ်ခရံာ်ဘၣ်တၢ်ဖျ့ဘၣ်တၢ်တီၢ်န့ၣ် ပဒိးန့ၢ်ဘၣ်က့ၤတၢ်ယၢ်ဘျါ အံၤမ့ၢ်ဒၣ်ကစၢ်ယွၤအတၢ်အၢၣ်လီၤလီၤ. ကစၢ်ခရံာ်တူၢ်ဝံၤပှၤတၢ်ဆူးတၢ်ဆါလၢထူၣ်စုညါအလိၤန့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ တကးဒံးဘၣ် ပဒိးန့ၢ်ဘၣ်တၢ်ယၢ်ဘျါလၢနီၢ်ခိစ့ၢ်ကီး. ဟါလ့လူယၤ ကစၢ်ယွၤလံကထါတဲဝဲဒၣ် ပှၤနၢ်တၢ်ဖိအိၣ်ဖဲန့ၣ်တတီၤလဲၣ် ကဖီၣ်ပှၤဆူးပှၤဆါအကဘျါက့ၤ ပစံးထီၣ်ထီၣ်က့ၤလံာ်စီဆှံအတတီၤလီၤ ဒီပုၢ်ဝဲၢ် မုၢ်ကနီၤ32 နံၣ် ပနၢ်ဟူကိးနီၢ်ဂၤဒဲးလီၤ. ဃုကျဲခိၣ်ကတၢၢ်ခံကတၢၢ်ခဲလၢာ်ခဲဆ့န့ၣ် မၤတဘၣ်လၢၤဘၣ် လၢပဒိးန့ၢ်ဘၣ်တၢ်ယၢ်ဘျါန့ၣ် ဘၣ်ဆၣ်တုၤလၢနၢ်ဟူကစၢ်ခရံာ်ဟဲလီၤန့ၣ် စံၣ်ညီၣ်ဝဲပှၤတဂၤအံၤန့ၣ် ယၢ်ဘျါအီၤစ့, စံၣ်ညီၣ်ဝဲပှၤတဂၤအံၤန့ၣ် မၤဘျါအီၤစ့, အဝဲဂုာ်ကျဲးစၢးလဲအိၣ်ကစၢ်ခရံာ် အဝဲဆူၣ်ယွၤလီၤ12 နံၣ်နီၤ, တၢ်စိတၢ်ကမီၤလၢစီၤမိၤၡ့အစိၤန့ၣ် ဒီပုၢ်ဝဲၢ် ဖီၣ်မုၢ်လၢအဆူၣ်မ့ၢ်လီၤမ့ၢ်လဲၤဒ်န့ၣ် ပှၤမ့ၢ်စံၣ်ညီၣ်ပှၤခရံာ်စ့လၢလၢလီၤ ဒီပုၢ်ဝဲၢ်, ဘၣ်ဆၣ်အဝဲလဲၤဝဲနီၤ, မ့ၢ်န့ၣ်ထီၣ်ဘၣ်ကစၢ်ခရံာ်လီၤ, နာ်ဝဲလၢတၢ်ကဘျါလီၤ. အအံၤနီၤ အိၣ်ဒီးဆးတဖျၢၣ်လၢလိၣ်ဘၣ်တၢ်ယၢ်ဘျါနီၢ်နီၢ်, န့ၣ်စ့ၢ်ကီးဒီပုၢ်ဝဲၢ်နီၤ ကစၢ်ယွၤတလိၣ်ဘၣ်တၢ်နီတမံၤဘၣ်, လိၣ်ဘၣ်တၢ်ဆးတဖျၢၣ် လၢလိၣ်ဘၣ်တၢ်ယၢ်ဘျါနီၢ်နီၢ်တခါအံၤ လၢပှၤန့ၣ် ပမၤတၢ်တဆ့နီတမံၤဘၣ်, ဘၣ်ဆၣ်ပဟဲလၢကစၢ်ခရံာ်အမံၤ, ပဟဲလၢယွၤအစိကမီၤနီၤ, တၢ်ဆူးတၢ်ဆါဖဲလဲၣ်တကလုာ်လၢအိၣ်လၢကစၢ်ခရံာ်အမံၤခဲလၢာ်ခဲလၢာ်လီၤ. အဃိန့ၣ် ပကစူးကစၢ်ခရံာ်အမံၤ လၢတၢ်ဆၢကတီၢ်အံၤ ပထုကဖၣ်တဂၤဒီးတဂၤနီၤ, ပဒီပုၢ်ဝဲၢ်ကနၢ်ဖျဲနီၤ ကလုၢ်ကစၢ်ခရံာ်ပထုကဖၣ်, ပဃ့ကညးစရၣ်ကၠီနီၤ ကထုကဖၣ် လံ သင်တို့ကို ဖယ်ရှားပါ။ အိ လၢခံန့ၣ် လံာ်စီဆှံ လၢခံန့ၣ် လၢခံန့ၣ် ကစၢ်, ယဘါထီၣ်နၤကစၢ်, ယဘါထီၣ်နၤကစၢ်, ပဆၢနၤအံၤလၢတၢ်ဆီကတၢၢ်, ယဘါထီၣ်နၤကစၢ်, ယဘါထီၣ်နၤကစၢ်, ပဆၢနၤအံၤလၢတၢ်ဆီကတၢၢ်, ယဘါထီၣ်နၤကစၢ်, ယဘါထီၣ်နၤကစၢ်, ပဆၢနၤအံၤလၢတၢ်ဆီကတၢၢ်, ကညါ ပှၤဖိနၤဒီး ပကထုကဖၣ်ဆိက့နၤ, ပဆၢနၤတၢ်ဖိခိၣ်နၢ်ကိးနဂၤဒဲးနီၤ လၢတၢ်ဖိဖံနီၤ, ပဟဲအိၣ်နၤတုၤလံနီၤ, ပအဲၣ်ဒိးဆၢဂ့ၤဆၢဝါနၤ, ပအဲၣ်ဒိးဆိၣ်ဂ့ၤနၤ, ယကနၣ်ဘၣ်စ့ၢ်ကီးကတၢၢ်လၢ ယ့ၣ်ၡူးအက ဒုးဆူၣ်ထီၣ်နဂံၢ်နဘါ လၢတၢ်လဲၤတၢ်ခါဆူညါ ဟါလ့လူယၤ, သုမ့ၢ်ဖဲလၢလုၢ်ဒိၣ်ပှ့ၤဒိၣ်ဒိၣ်မး, ကစၢ်ယွၤဃုထၢဆိသု, ကစၢ်သုကစၢ်ထီၣ်, ဒီးကစၢ်ယွၤအဘျုးအဖှိၣ်, ပထံၣ်အစှၤစ့ၢ်ကီးအိၣ်ဖျါထီၣ်ဝဲအါဒိၣ်မးနီၤလၢ ခရံာ်အတၢ်အိၣ်ဖှိၣ်ဖံ, သုမ့ၢ်ဖဲလၢလုၢ်ဒိၣ်ပှ့ၤဒိၣ်လီၤ. ကစၢ်ယွၤနာ်န့ၢ်သုနီၤ, ကစၢ်ယွၤထံၣ်နၤလံလၢအစိအနၤစ့, အဃိန့ၣ် တဆ့ၣ်နီၤတက့ၢ်ကစၢ်ယွၤလံာ်ထါ, ကစၢ်ခရံာ်လဲၤလၢကၤလံၤလံၤကပၤန့ၣ် ထံၣ်စီၤပ့းတရူးနီၤ, စီၤပ့းတရူးမ့ၢ်ပှၤဘၣ်ညၣ်ဖိလၢစံလၢညၣ်ဖိနီၤ, တမ့ၢ်ပှၤဖျိတိဘၣ်, တမ့ၢ်ပှၤလၢစံၣ်ညီၣ်တၢ်အါဘၣ်. ဘၣ်ဆၣ်ကစၢ်ခရံာ်ထံၣ်အီၤန့ၣ် ကစၢ်ခရံာ်ကွၢ်လၢအသးကံၢ်ဘိတခါအံၤ, ပှၤတဂၤအံၤတစူအီၤစ့နီၤ, န့ၣ်စ့ၢ်ကီးတမံၤဃီဒီးကစၢ်ယွၤထံၣ်သုနီၤ, လၢသုန့ၣ် ကစၢ်ယွၤစူအီၤစ့, အဃိန့ၣ် ကစၢ်ယွၤနာ်န့ၢ်နၤ, ကစၢ်ယွၤဖးလုၢ်ဖးပှ့ၤသုနီၤ, မ့ၢ်တၢ်ဘျုးတၢ်ဖှိၣ်ဖးဒိၣ်တခါ လၢအအိၣ်လၢပဒီပုၢ်ဝဲၢ်လၢနဟဲဆံးထၢၣ်ဖံကိးနဂၤဒဲးနီၤ, စံးဘၣ်ကၠီ ကထုကဖၣ်နီၤ, တဂၤဒီးတဂၤ, ထုကဖၣ်ဆိက့, ဆိက့, ထုကဖၣ်စ့ၢ်ကီးနီၤ, ထုကဖၣ်တဘၣ်ဒီးထုကဖၣ်တဘၣ် ဟဲထီၣ်ထုကဖၣ်စ့ၢ်ကီးနီၤ, ထုကဖၣ်, ဟါလ့လူယၤ, ထုကဖၣ်, ဖၣ်, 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 တိုင်းသစ္စာမရှိသော သန့်ရှင်းသောဝိညာဉ်တော်ရဲ့ တန်ခိုးတော်နှင့် ပြည့်ဝစေတတ်ပါ။ ဘုန်းတော်၌ပြုသော မင်းနဲ့မြေထဲမှာ မိဘနိုင်ငံမှာ ရောက်ရှိ စိုးရိမ်နေ အားလုံးကို ယေရှုခရစ်နာမ၌ ဒီသားတော် မိသားစု ရောက်ရှိတိုင်း ယေရှုခရစ်နာမ၌ လူရှိဘုရားရှိခိုးမျက်နှာရလျက် ခြေစွမ်းရှိ ကျန်းမာရေးကို သာ၍လက်တော် ယေရှုနာမ ကိုယ်တော်ချစ်တဲ့သား Father God, we thank you. ကိုယ်တော် ကျေးဇူးတင်တယ်။ ဘုန်းကြီးခြင်း ဂုဏ်ပြုခြင်း အားလုံး ကိုယ်တော် ရပါဘုရား။ နက့ၤမၤသံစရၤဘၣ်ဆၣ် နကီၢ်နဃုထၢထီၣ် ဘၣ်ဆၣ်ဆိၣ်ဂ့ၤဘၣ်ဆၣ် နတၢ်ကီဒ်လဲၣ် အိဘၣ်ဆၣ် မ်လၢထီၣ်ခိၣ်ထီၣ်ဝဲကိးဒ်လဲၣ်ဘၣ်ဆၣ် နကဟ့ၣ်ဂံၢ်ဟ့ၣ်ဘါတၢ် အိပှဲၤဒီးတၢ် စူးကွံစဲညီထီဘိဘၣ်ဆၣ် စူးကွံစဲဝဲတၢ်ဖံးတၢ်မၤဒ်ထီဘိဘၣ်ဆၣ် ဒီးဆူထီၣ်စးထီၣ်ဝဲနတၢ်အဲၣ်ဒိးဒ်လဲၣ်ဘၣ်ဆၣ် မ်လၢထီၣ်ခိၣ်ထီၣ်ဝဲကိးဒ်လဲၣ်ဘၣ်ဆၣ် တၢ်လၢတဲဝဲတၢ်လၢအမၤဝဲစ့ၢ်ကီး နကဲထီၣ်လိၣ်ထီၣ်ဝဲ အိ နကဒုးဆူၣ်ထီၣ်ဂံၢ်ဘါတနံၤဒီးတနံၤဘၣ်ဆၣ် အကလဲၤတၢ်လၢနဂံၢ်နဘါ အကလဲၤတၢ်လၢနစိနကမီၤဘၣ်ဆၣ် ပှၤဆိကမိၣ်ဆါကဘျါကလဲၤတံၤဘိဘၣ်ဆၣ် ပှၤဆိကမိၣ်ဆါကဘျါကလဲၤတနံၤခီဖျိလၢစိ အိ တၢ်လၢတဲဝဲစ့ၢ်ကီး တၢ်လၢဖှံဝဲစ့ၢ်ကီး နကလဲၤထီၣ်ဝဲဒၣ်ဆၢကတီၢ်လၢဆၢကတီၢ် အိ ဘၣ်ဆၣ် ကစၢ်ဝံသးစူၤထီဘိ နကဒိးပျဲလၢတရံးမစီဘၣ်ဆၣ် အအံၤမ့ၢ်ဒၣ် နခ့နပှၤလၢနဃုထၢဆိလီၤဘၣ်ဆၣ် လၢခရံာ်အတီၢ်ပူၤကွံာ် အိ ဆိၣ်ဂ့ၤယၤဘၣ်ဆၣ် ဒီးစီဆှံဘၣ်ဆၣ် ကြၢးကဲလၢတၢ်ခဲလၢာ် ယ့ၣ်ၡူးခရံာ်မံၤလီၤ. အၤမ့ၣ်. လၢပဖိမုၣ်ဖိခွါနီၤ ပကစၢ်ကၠူတဟဲထီၣ်တၢ်မဲာ်ဆှးနီၤ ပကဆိၣ်ဂ့ၤနၤ အဆံးထံကန့ၣ်နီၤ မိၢ်ပနံၤတၢ်မၤလိကန့ၣ် ပကဆိၣ်ဂ့ၤနၤတဂၤဒီးတဂၤ ပကဆိၣ်ဂ့ၤနၤလၢတၢ်ဖံးလိမၤလိအပူၤနီၤ နကဒိၣ်ထီၣ်ထီထီၣ်ဝဲလၢကစၢ်ယွၤအကျဲအကျိၤနီၤ နကဒိၣ်ထီၣ်ထီထီၣ်ဝဲလၢတၢ်တီတၢ်လိၤအကျဲအကျိၤနီၤ အဆံးထဲဝံတဂၤတဂၤတဲ အိ လီၤအဲၣ်လီၤကွံတဘၣ်နီၤ ကစၢ်ယ့ၣ်ၡူးခရံာ်တဲဝဲ ပျဲဖိဒံဖိသၣ်ဆူယအိၣ်နီၤ ဒီးတြီတဂ့ၤ အအံၤမ့ၢ်ဒၣ်ပဖိပလံၤနီၤ ဟဲထီၣ်ဃီ ဟဲထီၣ်ဃီနီၤ ဟဲထီၣ်ဃီ ဒီးမိၢ်ပၢ်လၢအိၣ်လၢတၢ်လီၢ်ခံနီၤ ပဝံသးစူၤဒူၣ်ဃီက့ဒ်အံၤ ဒူၣ်ဃီက့လၢပဖိပလံၤနီၤ ပဖိပလံၤမ့ၢ်တၢ်န့ၢ်ဆါလၢကစၢ်ယွၤဒီပုၢ်ဝဲၢ် ခိၣ်ဖးလၢအဂ့ၤကတၢၢ်လၢမိၢ်ပၢ်န့ၣ် နဂၤလဲၣ်နီၤ မ့ၢ်လၢပဖိပလံၤလီၤနီၤ ဟါလ့လူယၤ ဒီးခိၣ်ဖးလၢမိၢ်ပၢ်ကဟ့ၣ်ဆၢက့ၤဖိလံၤန့ၣ်နီၤ တၢ်ဆိၣ်ဂ့ၤလၢကစၢ်ယွၤအကျဲကျိၤလီၤနီၤ ဒူၣ်ဃီက့ဆိၣ်ဂ့ၤပဖိပလံၤတဂၤဒီးတဂၤနီၤ ဟါလ့လူယၤ ဟါလ့လူယၤ ထံၣ်ဘၣ်ဆိၣ်ဂ့ၤနီၤ အိၣ်ဒီးတၢ်ကမ့ၢ်လၢပှၤဆိၣ်ဂ့ၤနဖိ နဒိးထံၣ်နဖိဒ်လဲၣ်ဆိၣ်ဂ့ၤအီၤတန့ၣ်နီၤ နကထံၣ်ဘၣ်ကန့ၣ်လၢစပၤကတၢၢ်ဒီပုၢ်ဝဲၢ် ဟါလ့လူယၤ ဆိၣ်ဂ့ၤက့ၤ မ်နဒိၣ်ထီၣ်လၢတၢ်ကူၣ်သ့တၢ်နၢ်ပၢၢ်တၢ်သးစၢ်, မ်နဒိၣ်ထီၣ်လၢကစၢ်ယွၤအကျဲအကျိၤ, မ်နဒိၣ်ထီၣ်ပှဲၤဒီးတၢ်ဘၣ်ဖုးဘၣ်စူၣ်, မ်နဒိၣ်ထီၣ်ပှဲၤဒီးတၢ်ဆိၣ်ဂ့ၤဆိၣ်ဝါ, ဒ်ဆိၣ်ဂ့ၤလၢယ့ၣ်ၡူးခရံာ်အမံၤလီၤ. အၤမ့ၣ်. ဆိၣ်ဂ့ၤက့ၤပဒိၣ်ဝဲဒီး မ်နဒိၣ်ထီၣ်ထီထီၣ်ပှဲၤဒီးကစၢ်ယွၤတၢ်အဲၣ်, လိၣ်ဖဲလဲၣ်ပကအဲၣ်ဝဲ, လိၣ်ဖဲလဲၣ်ပကမၤတြၢနၤ, လိၣ်ဖဲလဲၣ်ပကဖးက့ၤနၤ, တၢ်အိၣ်ဆူၣ်အိၣ်ချ့ ကလၢပှဲၤလၢတၢ်အိၣ်ဆူၣ်အိၣ်ချ့လၢအဂ့ၤ, တၢ်ဘျုးဒိၣ်မးပၢ်ကစၢ်လၢတနံၤညါအံၤ, ဃ့လီၤဒိၣ်မးပၢ်ကစၢ်လၢနမၤတၢ် လၢပယွၤပှၤဂီၢ်မုၢ်တဂၤဒီးတဂၤပၢ်ကစၢ်, တၢ်ဘျုးဒိၣ်မးလၢတၢ်ဆိၣ်ဂ့ၤဆိၣ်ဝါလၢတနံၤညါအံၤ ကဲထီၣ်လိၣ်ထီၣ်ဝဲ, ပစံးဘျုးနၤပၢ်ကစၢ်လၢနတီဒီးနတၢ်အၢၣ်လီၤအလီၢ်, အိတၢ်ဘျုးဒိၣ်မးပၢ်ကစၢ်လၢတၢ်ခဲလၢာ်ဖီခိၣ် ပယူၢ်ထီၣ်ထီက့ၤနၤပၢ်ကစၢ်, မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤလၢတနံၤညါအံၤ လၢပတၢ်ရ့လိာ်သးခဲအံၤပၢ်ကစၢ်, စံးဘျုးက့ၤနၤလၢယ့ၣ်ၡူးခရံာ်မံၤန့ၣ်လီၤ. အၤမ့ၣ်, အၤမ့ၣ်, တၢ်ဘျုးနီၤ. အဃိန့ၣ်ဒီပုၢ်ဝဲၢ်နီၤ စံးဘျုးက့ၤကစၢ်ဒိၣ်မး, ဒီပုၢ်ဝဲၢ်လၢဆူးဆါမုၢ်ခီန့ၣ် နပလၢၢ်ဘၣ်ဒ်လဲၣ်ဒ်လဲၣ်ဂ့ၤန့ၣ် စံၣ်ညါလၢတၢ်ယၢ်ဘျါအိၣ်ဒီးနၤလံ, ပှၤဘၣ်တၢ်ဆါအၢ အိၣ်ဝဲအဂၤ 10 နီၤ, ကစၢ်ယ့ၣ်ၡူးခရံာ် ထုကဖၣ်လၢအဂီၢ် တဲတၢ်ဝံၤန့ၣ် အဖံအဟးထီၣ်တၢ်တဘျါဒံးဘၣ်နီၤ, ကစၢ်ယွၤ ကစၢ်ခရံာ်တဲလဲၤလၢပလုၢ်တၢ်ဒိၣ် လဲၤမၤဖျါသးလၢန့ၣ် မၤပာ်ဆ့ကွၢ်ဝဲနီၤ, လၢညါပှၤလဲၤဆ့ကွၢ်ဝဲမးနီၤ, စီၤကဘျါနီၢ်ကီၢ်တဘျါနီၢ်ကီၢ်န့ၣ် အလဲၤလၢကျဲန့ၣ်တၢ်ဘျါက့ၤကွ့ၢ်ကွ့ၢ်, အါန့ၢ်ဟံၣ်ဒိၣ်န့ၢ်ဟံၣ် တၢ်ဆၢကတီၢ်က့ၤ အိၣ်လၢကစၢ်ခရံာ်တၢ်မၤဝံၤစီဆှံတဲမုၢ်ခီန့ၣ်နီၤ, တၢ်ယၢ်ဘျါကဲနတၢ်လံ, ဃုန့ၢ်ကိးမုၢ်နံၤ လၢယတၢ်ဘျါလံ. ဟါလ့လူယၤ, ကစၢ်ဆိၣ်ဂ့ၤတၢ်ဘျုးနီၤ, ဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်စီၤပၤနီၤ, လၢတၢ်ဆၢကတီၢ်ခဲန့ၣ် ကတဲကတၢၢ်လၢခံကနီၤ. အဃိတဟါညါအံၤမ့ၢ်တၢ်သးခုလၢအဒိၣ်အါလီၤနီၤ. အဃိန့ၣ်ဒီးပသ့ၣ်ညါစ့ၢ်ကီးလၢပအိၣ်လၢဟံၣ်ဖိဃီပူၤ, အဃိန့ၣ်ဒီးပအိၣ်ဒၣ်အံၤတလီၢ်လၢအကဲသိးလၢ ကစၢၢ်ကလိတကဲက့ၤ, ဘၣ်တဘျီဒ်သိး ပှၤကကီတၢ်သိၣ်လိမ့ၢ်ဂ့ၤ, ပှၤကကီတၢ်မၤလိမ့ၢ်ဂ့ၤ, အဃိန့ၣ် ပဟးဆီၣ်တၢ်သးခုကစီၣ်န့ၣ် ပှၤလဲၤတလီၢ်တတီၤတတီၤ, ဒီးဘၣ်တဘျီဒီး ပသးကဲတိာ်ထဲက့ၤ, ဘၣ်တဘျီပန့ၢ်လဲက့ၤ, ဘၣ်တဘျီဒီးပတန့ၢ်လဲဘၣ်, အါမံၤအါစှၤ လၢတဟါညါန့ၣ် အဃိမ့ၢ်ကစၢ်ယွၤအဘျုးအဖှိၣ်တၢ်သးခုကစီၣ်ဟဲတုၤလီၤပှၤလၢ ဟံၣ်ဖိဃီပူၤ, တုၤလၢပဒၢပလီၢ်, တုၤလၢကၠိဘီယီအပူၤ, တုၤလၢပသူၣ်ပူၤသးပူၤ, သရၣ် ယွၤအခ့အပှၤဟဲဃ့ဘါထုကဖၣ်လၢပဂီၢ်, ပနာ်သပှၢ်တၢၢ်လၢပတၢ်အိၣ်မူ, အဃိဒီးပတၢ် တၢ်လၢပတၢ်ဂံၢ်ဆံးဘါစၢ် တၢ်ဒဲးတိၢ်ဒဲးဘးလၢပမၤဘၣ်အီၤတ့ၢ်လံဃဲဃဲနီၤ, တဂၤဘၣ်တဂၤ ပသ့ၣ်ညါလၢတၢ်မနုၤခါဆူညါ ပတၢ်အိၣ်မူပကဘၣ်ဆီတလဲက့ၤ, အဃိဒီးန့ၣ်ဒီး ပကဒိးန့ၢ်ဘၣ်က့ၤ ဒွးသးသီ ဆံးသီသးသီ ဒီးမုၢ်တၢ်သးခုလၢအဒိၣ်အါ, ဘၣ်ဘျီသ့ၣ်ပတဲပလဲန့ၣ်မး ပလဲဒီးပက့ၤဒီး သရၣ်တဲသ့နီၤ, ပက့ၤတဲက့ၤနီၤ, ပတဲက့ၤတဘၣ်လၢသရၣ်လီၤဘၣ်အိၣ်က့ၤ, အဃိဒီးန့ၣ်ဒီး သရၣ်တဲထီပတဲဖုၣ်အိၣ်က့ၤ, အဃိန့ၣ်သ့ၣ်တဖၣ်ဒီးလၢတဟါညါဒီး ပအိၣ်သရၣ်ဟဲအိၣ်ပှၤတုၤဒီး ပဒီပုၢ်ဝဲၢ်မိၢ်ပၢ်ဒီး ဖိဖိကိးနီၢ်ကဒဲး နၢ်ဟူလၢသူၣ်လိသးမ့မ့ၢ်တၢ်အီၣ်ဟီဒီး ဒ်သိးလၢပှၤတအီၣ်န့ၢ်ခဲအိၣ်ပှၤဘၣ်အဃိဒီး ပဟဲဒီးပဆီၣ်ပနၢ်, ပဟဲဒီးပဆီၣ်ပမဲာ်ချံ, ပဟဲဒီးပသး, အဃိဒီးန့ၣ်ပသ့ၣ်ညါ, အဃိဒီးတဟါညါပအိၣ်ပန့ၢ်ဘၣ်ယွၤကလုၢ်ကထါဒီး ပန့ၢ်ဘၣ်တၢ်ထုကဖၣ်, ပန့ၢ်ဘၣ်ယွၤအသးသီဆှံနီၤ, ယွၤကၠိကမၢလီၤလိၢ်လီၤလးတဂၤဘၣ်တဂၤ မုၢ်တၢ်သးခုလၢအဒိၣ်အါ, အဃိဒီးပသ့ၣ်ညါစ့ၢ်ကီးပသရၣ် တဂၤဒီးတဂၤန့ၣ် အဝဲဒၣ်ဒီး လဲၤလၢထံချၢကီၢ်ချၢ, အဃိဒီးဟါမၢ်တၢ်သးခုကစီၣ် တဂၤဘၣ်တဂၤလၢအလီၢ်ကဲဒၣ်ဝဲနီၤ, အဃိဒီးန့ၣ်တအိၣ်ကတီၢ်ဘၣ်နီၤ, ယွၤသူအီၤလၢလဲၤဝဲဒၣ် လၢန့ၣ်လဲၤသ့လဲၤဖျဲးလဲၤဖျီၣ်, ဒ်သိးပသရၣ်ယွၤဝဲဒၣ် အဝဲဒၣ်မၤတၢ်သးခုကစီၣ်လၢ ကီၢ်ထူၣ်လိနီၤ, ကီၢ်ကီၢ်ဘ့ၣ်နီၤ, အဃိဒီးန့ၣ်လဲၤလၢ ကီၢ်ပယီၤကီၢ်ကၠီၣ်တဲာ်နီၤ, လဲၤဝဲဒၣ်, အဃိဒီးန့ၣ်လၢဒ့မးနီၤ, လၢနီၣ်ဂ့ၤ လဲၤတလီၢ်ကီၢ်ပူၤ လၢထူၣ်ထူၣ်လိနီၤမးဟါ, ပသရၣ်ဒူၣ်ဖိထၢဖိမၤတၢ်သးခုကစီၣ်ယၤဒီး ဖျါထီၣ်ထူနီၤ ကလဲၤနီၤက့ၤဖဲလဲၣ်ဒီးဒီး ပျီၣ်အဖိမၤအဖိလံ, အဃိဒီးကစၢ်ယွၤတဲဒၣ်လၢ ပှၤတီကလိလဲၤဒၣ်ဒီးအဖိလံဘၣ်ဆိၣ်ဂ့ၤဆိၣ်ဝါ, အဃိန့ၣ်လဲၤနီၤက့ၤဖဲလဲၣ် အိၣ်နီၤက့ၤဖဲလဲၣ် ပျီၣ်သးမံနီၤ ဖိနီၤလံ ကစၢ်နီၤက့ၤလၢကီၢ်ချၢ, အဃိဒီးတၢ်ခဲလၢာ်န့ၣ် ယွၤအဖိလံနီၤ, လၢတဟါညါဒီးပူၤဒီးပသ့ၣ်ညါစ့ၢ်ကီးလၢတဟါညါဒီးပူၤပဟဲဒီး အါဂၤဖိပလံ ပထံၣ်ဘၣ်ယွၤအခ့အပှၤမ့ၢ်တၢ်သူၣ်ခုသးခု, ပဆိပနၢ်ပၢၢ်တလၢကစၢ်ယွၤန့ၣ် အဒိးန့ၢ်ဘၣ်တၢ်လၤတၢ်ကပီၤမုၢ်ဆါဘၣ်ဟါ, အါတီကစၢ်ယွၤကလုၢ်ကထါန့ၣ် အမဲထီၣ်ဝဲဒၣ်တလၢာ်တဆံးဘၣ် ဒ်သိးပဝဲဒၣ် ပတၢ်လၢအအိၣ်ပှဲၤန့ၣ်ဒီးပမၤတုၤန့ၣ်နီၤ, အဃိဒီးသရၣ်ဟဲလီၤဃီနီၤ မိၢ်ပၢ်အိၣ်လၢမုၢ်နုာ်ပၢ်လီၢ်အိၣ်မ့ၢ်ဂ့ၤ တၢ်ဘူၣ်တၢ်ဘါလၢအဂၤမ့ၢ်ဂ့ၤ, ဒီးန့ၣ်နၢ်ဟူဘၣ်ကစၢ်ယွၤကလုၢ်ကထါ ပနၢ်ပၢၢ်တလၢအတၢ်အိၣ်မူန့ၣ်ကဆီတလဲ ကစၢ်ယွၤမၤတၢ်လၢအဆၢကတီၢ်, အဃိဒီးမ့ၢ်ဒၣ်တၢ်ဘျုးလၢတၢ်ဘျုးဖီခိၣ်ဒိၣ်မးန့ၣ်လီၤ. လၢတဟါညါဒီးပမ့ၢ်တၢ်သးခုလၢအဒိၣ်အါ ကစၢ်ယွၤဒိးန့ၢ်ဘၣ်တၢ်လၤတၢ်ကပီၤ လၢဒိၣ်အါတၢ်ဘျုးန့ၣ်လီၤ. သးခုစံးဘျုးကစၢ်ယွၤ လၢပန့ၢ်ဟဲလီၤဖဲတဘျီအဂီၢ်နီၤ, ပဆိကမိၣ်သးဒ် ခဲမုၢ်ဆ့ၣ်န့ၣ်န့ၣ် ဆိကမိၣ်သးလၢပှၤလၢအလိၣ်ဘၣ်တၢ်ထုကဖၣ်န့ၣ် ကအိၣ်ဝဲဒၣ်တနီၤဒံးမ့ၢ်နီၤ, ဒီးလၢပနၢ်ဟူမ့ၢ်ကီးလၢပသရၣ်န့ၣ်တဲပှၤနီၤ, အိၣ်ဝဲဒၣ်ဖျၢၣ်ခံဖျၢၣ်လၢထးခီနီၤ, ဒီးလၢန့ၣ် ဘၣ်ဆူးဘၣ်ဆါအိၣ်ဒံးမ့ၢ်တဖျၢၣ်ဒံးနီၤ, အဲၣ်စၢၤကဖးအီၤဒီး န့ၣ်ကလဲၤကခံဒီး ခဲမုၢ်ဆ့ၣ်, ခဲမုၢ်ဆ့ၣ်န့ၣ်န့ၣ် ပကအိၣ်ဖဲ ဘၣ်ဖဲ လၢတၢ်ဆၢကတီၢ်နီၤ, လၢတၢ်ဆၢကတီၢ် ဖဲအကြၢးနီၤ, ဖဲအကြၢးလၢကစၢ်ယွၤအတၢ်တိာ်စ့ၢ်ကီးန့ၣ် ဘါထုကဖၣ်လၢပဂီၢ်, အံၤန့ၣ်မ့ၢ်တၢ်လၢ ဆိကတၢၢ်တဘျီက့ၤနီၤ, ဒ်န့ၣ် လၢပဟးဘါထုကဖၣ်တဖၣ်ပှၤဒၢးဖဲအံၤန့ၣ်နီၤ, လၢပှၤကဃၢကဟဲ မၤစၢၤန့ၣ် တအိၣ်နီတဘျီဒ်က့ၤနီၤ လၢဂၤ တပိာ်ဒံးဘၣ်နီၤ, လၢသူပကလီၤက့ၤတပိာ်ဒံးက့ၤဘၣ်, တခိၣ်တဘျီအံၤ, အံၤမ့ၢ် ကစၢ်ယွၤတၢ်တိာ်နီၤ လၢပပုၢ်နီၤ ပပုၢ် ပသရၣ် သရၣ်မုၣ်နီၤ ဝဲဒၣ် ပသးဆူၣ်တမးနီၤ ပသရၣ်မုၣ်န့ၣ် ပတိၢ်ကိးလီၤသးလၢ Facebook မးနီၤ, အသးဆူၣ်တမးလၢဝဲဒၣ်အဲၣ်ဒိးဟဲမးနီၤ, အဲၣ်ဒိးဟဲ, ပသရၣ်န့ၣ် ပတမ့ၢ်တိၢ်ကိးလၢ Facebook ဘၣ် ဘၣ်ဆၣ်န့ၣ် မ့ၢ်ကစၢ်ယွၤဘျုးဖှိၣ်ဒီးပတိၢ်ကိးလီၤသး ပဟဲစ့ၢ်ကီး, ခဲမုၢ်ဆ့ၣ်န့ၣ် ပကဟးဘါထုကဖၣ်စ့ၢ်ကီးဒံးနီၤ, ဘါထုကဖၣ်လၢဒဲတဖျၢၣ်တဖျၢၣ်နီၤ ပှၤလၢလိၣ်ဘၣ်တၢ်မၤစၢၤနီၤ ပှၤလၢအဘၣ်ဆူးဘၣ်ဆါသ့ၣ်တဖၣ်, မ့ၢ်ဖဲန့ၣ်န့ၣ်နီၤ ခဲမုၢ်ဆ့ၣ်န့ၣ်န့ၣ် ပကလဲၤဒီးဆူညါဒ်က့ၤလီၤ, ပကွဲးဒီးပသရၣ်တဂၤ ကးအီၤသးတၢ်ချုးဒၣ် န့ၣ်ကစၢ်ယွၤဘျုးဖှိၣ်မး, န့ၣ်ကလဲၤစ့ၢ်ကီးဖဲန့ၣ်, အဃိန့ၣ်ပစံးဘျုးဘၣ်က့ၤ စုကိးနီၢ်ဂၤဒဲးလၢပနံၤညါမးနီၤ, ပန့ၣ်ပသးခုလၢပထံၣ်ဘၣ်နၤ, သးခုမနီၤလီၤ ယဲဒၣ် ယလဲၤပျဲၢ်တီၤလၢ ယနံၤဆူၣ်ယဲ ယဲဒၣ်န့ၣ်နီၤ မ့ၢ်က ယမဲာ်သးန့ၣ်ညါဟ့နၤဂ့ၤ ညါဟ့နၤဂ့ၤနီၤ မ့ၢ်ကနံၤဆူၣ်ဘၣ်ယၤ, မ့ၢ်ထံၣ်ယၤလၢကျဲန့ၣ် ယနံၤဘၣ်ယၤန့ၣ်ယၤနီၤ တကိးလီၤသးဘၣ်န့ၣ်, မ့ၢ်တနံၤဘၣ်န့ၣ်န့ၣ် ဟဲခိးန့ၣ် ပှၤကတီၢ်လီၤ, အဃိန့ၣ်စံးဘျုးက့ၤကစၢ်ယွၤနီၤ လၢကစၢ်ယွၤပၢဆှၢဘၣ်, မ်ကစၢ်ယွၤကဆိၣ်ဂ့ၤဆိၣ်ဝါလီၤနၤ ကိးနီၢ်ဂၤဒဲးနီၤ လၢတၢ်မံအပူၤ, လၢကတဲတဲလၢဘၣ်နီၤ, အဃိန့ၣ် ကစၢ်ယွၤဆိၣ်ဂ့ၤနၤ ကစၢ်ယွၤအံးက့ၤကီၢ်က့ၤနၤ လၢနတူၢ်လိာ်ဘၣ်, ခဲမုၢ်ဆ့ၣ်န့ၣ်န့ၣ်နီၤ မ့ၢ်စံးမ့ၢ်ဘၣ်န့ၣ် ဟဲဖီၣ်စ့ၢ်ကီးဒ်က့ၤန့ၣ်မးနီၤ, ဟဲဖီၣ်စ့ၢ်ကီးတၢ်အီစ့ၢ်ကီးဖဲန့ၣ်နီၤ, ဒ်သိးမုၢ်ခီၣ်ယၤန့ၣ်မးနီၤ မုၢ်ဂ့ၤမုၢ်ဘၣ်နီၤ, န့ၣ်ပစံးဘျုးဘၣ်က့ၤပခိၣ်ပနၢ်ကိးနီၢ်ဂၤဒဲးနီၤ မ်ကစၢ်ယွၤတၢ်ဆိၣ်ဂ့ၤကလီၤဘၣ်နၤ, ခဲမုၢ်ဆ့ၣ်ဖိသၣ်န့ၣ်န့ၣ် ကဘၣ်လဲၤမၤလိတၢ်က့ၤ, အဃိန့ၣ်ကစၢ်ယွၤတၢ်ဆိၣ်ဂ့ၤ, လီၤဆီဒၣ်တၢ်လၢဖိသၣ်သ့ၣ်တဖၣ်မးနီၤ, လၢပှၤဘါထုကဖၣ်အဂီၢ်န့ၣ်န့ၣ် မ့ၢ်တၢ်လၢအလိၣ်ဒိၣ်လၢ ပဝဲဒၣ် ပှၤခရံာ်ဖိသ့ၣ်တဖၣ်လၢပသူၣ်ထီၣ်ပဟံၣ်ဃီန့ၣ်မးနီၤ, ဖိသၣ်သ့ၣ်တဖၣ်လီၤ ပဘၣ်သူၣ်ထီၣ်လၢအဆံးဆံးနီၤ, အခီပညီသးမ့ၢ်နီၢ်သးပှၤဘျီန့ၣ် လီၤဂာ်ပှၤပှီတပီပ့ၤဘၣ်နီၤ, ယဖိဒိၣ်တဂၤ, ယဖိဒိၣ်တဂၤ, မၤတပ့ၤနီတစဲးတဂၤန့ၣ်နီၤ, မ့ၢ်ဟဲအီၣ်ပှၤန့ၣ်န့ၣ်, ပှၤဒိၣ်လံန့ၣ်နီၤ ဒိၣ်လံတဲတသ့ဘၣ်. ယစံးဘျုးကစၢ်ယွၤတခါလၢယဖိခွါ ယဖိမုၣ်န့ၣ် လၢအနီၢ်ဆံးန့ၣ်န့ၣ် ယစိာ်လိအီၤနီၤ, စိာ်လိအီၤအဃိန့ၣ်န့ၣ် တုၤခဲန့ၣ်န့ၣ် နၢ်လိၤလီၤ. မ့ၢ်မၢလဲၤန့ၣ်လဲၤ, လဲၤဘါယွၤန့ၣ်လဲၤ, ဘၣ်ဆူၣ်လီၤဆိလၢဆံးဆံးစီၤအံၤနီၤ, မ့ၢ်တုၤလၢခီၣ်ညါစၢ်နီၤစီၤပှၤလီၤစူၤအီၤကီယဲၢ်ဖဲစးဖိနီၤ. အဃိန့ၣ် ပစံးဘျုးက့ၤကစၢ်ယွၤန့ၣ် ကစၢ်ယွၤဟ့ၣ်လီၤနၤ တၢ်ကူၣ်သ့တၢ်သးဆးလၢ စုဝဲသ့ၣ်တဖၣ်န့ၣ် စုဆှၢဒီးစုဖိစ့လံၤလၢ ပသရၣ်သ့ၣ်တဖၣ် ဘါထုကဖၣ်ဆိၣ်ဂ့ၤအီၤသ့ၣ်တဖၣ်န့ၣ် အံၤန့ၣ်မ့ၢ်တၢ်လၢအလိၣ်ဒိၣ်လၢနၤယၤ, ပဝဲဒၣ်ကကဲထီၣ် ကဲထီၣ်ကဲထီၣ် ပဝဲဒၣ်ပမ့ၢ်လဲၤပူၤကွံာ်န့ၣ် ဖိသၣ်တကျဲလီၤ ကဒိၣ်ထီၣ်က့ၤဒီးလၢပလီၢ်, ကဘၣ်မၤက့ၤတၢ်, ကစၢ်ယွၤဆိၣ်ဂ့ၤနၤကိးနီၢ်ဂၤဒဲးနီၤ. ပှၤလၢအဲၣ်ဒိးအုၣ်သးန့ၣ် အိၣ်တဂၤဂၤနီၤ မ့ၢ်အိၣ်န့ၣ်ဟဲထီၣ်မး နမ့ၢ်ဟဲထီၣ် နမ့ၢ်အုၣ်သးန့ၣ် အဝဲဒၣ်န့ၣ် ကကဲထီၣ်ဒီးတၢ်ဂံၢ်တၢ်ဘါလၢနၤယၤသ့ၣ်တဖၣ်အဂီၢ်စ့ၢ်ကီးမးနီၤ. စံးဘျုးကစၢ်ယွၤနီၤ. နီၤ တဟါညါအံၤပအဲၣ်ဒိးအုၣ်သးဆံးခဲနီၤ, အသးလၢ တလးညါနီၤ ယအိၣ်သကိးဒီးတၢ်လီၤဘှံးလီၤတီၤ ယပာ်ယလံၤဖုစ့ၢ်ကီးလီၤ ဖးစ့ၢ်လံ, အစးဆူနၤက့ၤဒီး ယလီၤဘှံးလီၤတီၤလီၤက့ၤ ယစံးန့ၢ်စ့ၢ်လၢကစၢ်ယွၤလီၤနီၤ. တဂီၤဒီးတဂီၤဒီး ယတပီကဲထဲဘၣ်ဒီး ယဖိပာ်ဒၣ်လၢကဲထဲဖီမ့ၤ, တဂီၤဒီးတဂီၤ ယကဲထဲဖးလံာ်စီဆှံတဆၢဒီး တဆၢဒိၣ်ဒ်ဘျီန့ၣ် ယကဲထဲဝဲဒၣ်ဘၣ်ဂီၤဂီၤန့ၣ် ဂဲၤအီၤကတၢ်ဝံၤနီၤ ဘၣ်ဂီၤဂီၤန့ၣ် ဂဲၤအီၤတၢ်တဝံၤဒီး ယဂ့ၤစးလၢကစၢ်ယွၤခီၣ်ထံးမဲာ်ညါ, ယမ့ၢ်ကွၢ်ဒ် ယလဲၤဃုအီၣ်ကစံၣ်နီၤ ကစံၣ်စးဒၣ်တဲဒၣ် အဒ်သိးအမၤဝဲဒၣ် အ့ကန့ၢ်ဒၣ်န့ၣ်လီၤနီၤ တဲဒၣ် တၢ်ဆူးတၢ်ဆါစးတနါလီၤလၢၤဘၣ်နီၤ, ဒီးယက့ၤနာ်လၢကစၢ်ယွၤဝဲဒၣ်မၤစၢၤယၤသ့နီၤ လၢယတၢ်အိၣ်မူပူၤ, ယက့ၤအီၣ်ကစံၣ်ဒီးယတၢ်ကဲဘျုးကဲဖှိၣ်လၢကစၢ်ယွၤဆိၣ်ဂ့ၤန့ၣ်ညါ, ယမ့ၢ်ကွၢ်ဒ်ဘူးဒီးတနံၤခံနံၤနီၤ, ဒီးဖဲမုၢ်ဆါတနံၤညါ ယန့ၣ်နၢ်ဟူဘၣ်လၢ ယဖိပာ်တဲဒၣ် ကစၢ်ယွၤအက့ၢ်အပှၤ လၢတဟါညါ စးကဟဲက့ၤအိၣ်ပှၤနီၤ, ဒ်သိးယတၢ်ဆူးတၢ်ဆါန့ၣ် ဘျါဝဲဒၣ်န့ၣ်နီၤ, ဘျါဝဲဒၣ်စးဖိသ့ၣ်တဖၣ်ဒီး ဖဲယဟဲထီၣ် ဒီးယထံၣ်ဘၣ်ကစၢ်ယွၤက့ၢ်ပှၤဒီး မ့ၢ်လၢတၢ်သးခုဖးဒိၣ်လၢယဂီၢ်ဒီး ယအဲၣ်ဒိးဝဲဒၣ် ယစံးဘျုးဘၣ်က့ၤလၢအဝဲဒၣ်ဘါထုကဖၣ်လၢယဂီၢ်ဒီး မ့ၢ်လၢကစၢ်ယွၤစံးဆၢဘၣ်တၢ်ထုကဖၣ် ဒ်သိးတဟါနီၤ ယမ့ၢ်ကွၢ်ဒ်ယထံၣ်ဘၣ်ကစၢ်ယွၤက့ၢ်ပှၤဒီး ကစံၣ်ကစီလၢတဟါညါ ယတအီၣ်လၢၤဘၣ်နီၤ, ယတအီၣ်လၢဒ်သိးယဖဲသ့ၣ်တဖၣ်န့ၣ် အမုာ်ထီၣ်က့ၤန့ၣ်နီၤ, ဒ်သိးန့ၣ် အဘျါလၢကစၢ်ယွၤတၢ်ဆိၣ်ဂ့ၤအဃိဒီး ကဲထီၣ်က့ၤပှၤအုၣ်သးလၢ သရၣ်ဒီးပတၢ်အိၣ်ဖှိၣ်ခဲလၢာ်ခဲဆ့အမဲာ်ညါန့ၣ်လီၤ. မ့ၢ်လၢကစၢ်ယွၤမၤဂ့ၤတၢ်လၢပတၢ်အိၣ်မူပူၤလီၤနီၤ. တၢ်ဘျုး ဂၤဂၤမၤအိၣ်တဂၤဂၤဒံးဧါ, ကစၢ်ယွၤမၤဘျါယၤဘၣ်, လဲၤထီၣ်ယဲ, အစံးဘျုးယွၤယဲ, အိၣ်တဂၤဂၤ မုၢ်ပၢ်မ့ၢ်တဟါညါ စးကစံးဘျုးကစၢ်ယွၤဒိၣ်မးလီၤ. ပမုၢ်ပၢ်လၢမုၢ်ဆါတနံၤညါအံၤ, ဒီးပမုၢ်ပၢ်ဒီးပမိၢ်တဂၤဒီး ဝဲဒၣ်ဝဲတၢ်ဘါထုကဖၣ်ဒိၣ်, ဒီးစီၤဒ့ဆါနီၤ ဝဲဃ့ၢ်စ့ဟးစ့ဘၣ်နီၤ ဒီးပအိၣ်တဂၤ, ဒီးဝဲဒၣ်ပဘၣ်မၤအ့ၣ်မၤဆၢခဲလၢာ်လီၤနီၤ. ဒီးပဆါန့ၣ်ဖဲလူၤအထံ, ဒီးဖဲလူၤအထံဝံၤ မ့ၢ်မးန့ၣ် ဆိကမိၣ်စးလၢစးကလဲၤဘါယွၤလၢဟါလၤခီ, ဒ်ဘၣ်ဆၣ်ဒီး ပမ့ၢ်ကွၢ်ဒီးဖိဒိၣ်တဂၤဟဲက့ၤဃီဝဲ, မကဒါသရၣ်စးဟဲဃီဘါက့ၤဖံတၢ်ယတဲ နာ်လၢသရၣ်ဖဲသီလီၤ သရၣ်သရၣ်လၢကီၢ်ချၢဒဲးန့ၣ်မး တၢ်ဟဲတဘျုးဂၤအီၤဒ်န့ၣ်, ဒီးကဲထီၣ်တၢ်သူၣ်ခုသးခုဒိၣ်မးဒီးဝဲဟဲသ့ၣ်တဖၣ်, ဒီးပစံးဘျုးကစၢ်ယွၤဒိၣ်မးလၢဟဲ ဘါထုကဖၣ်လၢ ပမိၢ်အဂီၢ် ဒီးသရၣ်မ့ၢ်က့ၤဒီးလၢပနီၢ်ကစၢ်အဂီၢ်, ယမ့ၢ်ကွၢ်ဒ်ယခီလၢမိၢ်ဆါတခါနီၤ ဖးယံာ်လံနီၤ လၢန့ၣ်ဝဲတနံၤဒဲးညါလံ, ဒီးဝဲဒၣ်မ့ၢ်လၢကစၢ်ယွၤဘျီဖှိၣ်ဒီး ယမ့ၢ်ကွၢ်ယခီၣ်ဒ့တပၤန့ၣ်န့ၣ် ယမ့ၢ်ဂဲၤထၢၣ်န့ၣ် အမၤသးလဲၤဃၢဃၢနီၤ ယဟးလၢတပီစ့ဘၣ်, ဒီးယစံးဘျုးကစၢ်ယွၤဖးဒိၣ်ညါနီၤ ဒီးဝဲဒၣ်ဘါထုကဖၣ် လၢယခီၣ်သ့ၣ်တဖၣ်ဒီး ဆူစီမ့ၢ်ယခီၣ်စဲးလးန့ၣ် စီမ့ၢ်လဲၤဖှံနီၤ, အဖှံဘၣ်ဆၣ်ဒီး အဝဲဒၣ် စီမ့ၢ်အတဆါလၢၤဘၣ်နီၤ ဒ်သိးအဝဲဒၣ်အမုာ်န့ၣ် စီမ့ၢ်လဲၤဖှံမုာ်နီၤ ဘၣ်ဟးန့ၣ် တဒ်သိးလၢညါဘၣ်နီၤ ပမ့ၢ်ကွၢ်စီလၢညါလၢဆါနီၤ ပဂဲၤထၢၣ်ဝဲလီၤန့ၣ်ကီ, ဘၣ်ဆၣ်သနာ်မ့ၢ်က့ၤဒီး ပမၤဖဲကစၢ်ယွၤတဂၤမ့ၢ်လၢကစၢ်ယွၤဘျီဖှိၣ် တဟါညါနီၤ ပသးခုစံးဘျုးပသရၣ်ကိးနီၢ်ဂၤဒဲးလၢအဘါထုကဖၣ် ပဘၣ်နီၤ တၢ်ဘျုး ကစၢ်ယွၤတၢ်လီၤလး ကစၢ်ယွၤတၢ်မၤဂ့ၤ ပသးခုပစံးဘျုးပသရၣ်လၢမၤ မၤဘူး မၤဘူးယဲ မၤဘူးယဲ ပမိၢ်ပၢ်ဒ်ယနီၢ်ကစၢ်လီၤ ဝဲဒၣ်လၢမုၢ်အိၣ်ဘှံးမဟါကီၢ်တနွံခံနွံန့ၣ် ယန့ၣ်ဟဲဘူးအဘၣ်ပသရၣ်လၢဟီၣ်ခိၣ်နၢ်ခိၣ်န့ၣ်တဘျီတဘျီနီၤ, တၢ်မုၢ်ဆါန့ၣ်မ့ၢ်လၢပှၤတၢ်ကထဲးသီ, ဒီးပသရၣ်တဆိၣ်ဂ့ၤဘၣ်ပှၤ, ဒီးဝဲဒၣ်လၢယန့ၣ်ဟဲဘူးအဘၣ်လၢတၢ်လီၢ်စဲဘျီဆၢကတီၢ်လၢဟါလီၤခီအံၤဒီးမ့ၢ်လၢ ပသရၣ်ပၢဆှၢယၤဒီး ဆါတနံၤညါအံၤဒီးပသရၣ် အ့ၣ်လီၤယၤလၢ ကစၢ်ဖိမုၣ်ဖိခွါ ကစၢ်အခ့အပှၤဝဲဒၣ်ဒီး လၢဟါလီၤခီယတန့ၣ်ဟဲထီၣ်ဒ်တၢ်လီၢ်သးဆူၣ်ဒံးဘၣ်နီၤ, ဒီးဝဲဒၣ်ကၠိလိဒီးယကထဲးကတီၤလီၤသး, ယဆိကမိၣ်လၢတဟါညါယဟဲဃီကဲမ့ၢ်တကဲဘၣ်လဲၣ်နီၤ တၢ်ချံဒီးဆၢကတီၢ်, ဒီးဝဲဒၣ်ယဖိဝဲဖိခွါဖိခံတဲဒၣ်မ့ၢ်ဘၣ်ကဟဲ ကစၢ်ယွၤ အခ့အပှၤကဟဲဘါတၢ်လၢနဒၢးဒီး သရၣ်မုၣ်သရၣ်ခွါကိးဂၤဒဲးဒၣ်, ဒီးဝဲကဲတၢ်သူၣ်ခုသးခုဒိၣ်မးနီၤ ဘၣ်ဒၣ်ဒီး ဒီးကးပှၤလၢတၢ်ဆူးတၢ်ဆါမၤသးဒ်လဲၣ်ဒ်လဲၣ်, ဒီးပတဲအီၤ ဒီးဝဲဒၣ်ဒီးဘၣ်ဃးဒီးကစၢ်ဒီးကစၢ်လီၤ. ဝဲဒၣ်ဟံးဘါထုကဖၣ်လၢပဂီၢ် ပကွၢ်စီၤမ့ၢ် ယကစၢ်နခိၣ်န့ၣ် ဖးဒိၣ်တဟါညါန့ၣ် ယတဖိလၢတသံလၢခိၣ်လၢၤဘၣ်နီၤ လၢဆူတၢ်ဟးလီၤခီအံၤ, ဒီးဝဲဒၣ် တၢ်ကူၣ်လၢတၢ်တသး တၢ်တချံၣ်သးလၢစီၤလၢကိးမဟါလၢၤဘၣ်, ဒီးယဂံၢ်ယဘါအိၣ်ဒီးဂ့ၤ, ဒီးယနာ်လၢပၢ်သးကထဲးတီယဂီၢ် ဒီးစံးဘျုးစံးဆၢတၢ်ကိးဂၤဒဲးဒီးမုၣ်ဒီးခွါ, ဒီးဝဲဒၣ် ဒီးယဃ့တၢ်လၢယဒူၣ်ဖိထၢဖိအကျါစ့ၢ် ယမိၢ်ပၢ်ဒီးယဖိပၢ်, ဒီးဝဲဒၣ်ယမိၢ်ပၢ်လၢအပူၤအိၣ်ဒီးအိၣ်ဘၣ်ဒီးသ့အိၣ်ဂၤအိၣ်, တဆံးတက့ၢ်နီၣ်ဂ့ၤဒီးတၢ်တကီလၢပၢ်သးဂီၢ်ဘၣ်ဒီး ယတဲဘၣ်စံးဆၢတၢ်ဒီးလၢ ဟံးဘါထုကဖၣ်ယဒူၣ်ဖိထၢဖိအကျါ, ဒီးလၢယဖိသဒါဟီမလီၤဖးနီၣ်ယၤနီၣ်ဂ့ၤ, ဒီးယနာ်လၢပၢ်သးကထဲးတီလၢဘၣ်ဆၢကတီၢ်စ့ၢ်, ဒီးယနာ်လၢပၢ်သးအိၣ်ဒီးယၤ, ဒီးစံးဘျုးပၢ်သးကိးဂၤဒဲး, ဒီးလၢတၢ်အိၣ်ဖှိၣ်ဖိဖံ ဒီးဟံးဘါထုကဖၣ်လၢပဂီၢ်လၢ ပဘၣ်ဆူးဘၣ်ဆါနီၣ်ဂ့ၤ တဘျီဒီးတဘျီ မ့ၢ်လၢပၢ်သးဒီးကထဲးတီဒီးသရၣ်သမါကိးဂၤဒဲးတၢ်ဘျုး. ပကဲသးလၢမၤဟါထီၣ်ခွါဒီးဟဲကဲနီၤ, မ့ၢ်ကွၢ်ဂ့ၤ စးထီၣ်လၢမၤဟါန့ၣ် မ့ၢ်စးထီၣ်နီၤ, တုၤဒီးဝဲလၢတနံၤညါအံၤမ့ၢ်အိၣ်ဘှံးန့ၣ် ပကွၢ်စီၤကတိၤကီးတၢ်လီၤဘှံးလီၤတီၤဘၣ်ဃးဒီးလၢ တၢ်ဘၣ်ထုးမုၢ်အခီၣ်ယူၢ်ဆါသ့ၣ်တဖၣ်န့ၣ်လီၤ. သ့ၣ်တဖၣ်န့ၣ် ပအီတစံးကီးမနုၤန့ၣ် မ့ၢ်အသ့န့ၣ်, တဲဘၣ်ပလဲၤဃိတစံးလၢမီၢ်န့ၣ် ပအီတၢ်တကိးညါအဂ့ၢ်ဒံးဘၣ်, မ့ၢ်ဝဲလၢတနံၤညါအံၤ မုၢ်နံၤဒိၣ်မုၢ်နံၤစီဆှံနီၤ, သ့န့ၣ်ဟဲဘိးဘၣ်ဒီးပၢ်စီၤယၤလၢကၠိဝါယါဝါခံလၢ်လံနီၤ, မ့ၢ်ဝဲလၢပအိၣ်ဒီးတၢ်လီၤဘှံးလီၤတီၤသ့ၣ်တဖၣ်န့ၣ်နီၤ, ပဟဲဝဲတကဲဘၣ်မုၢ်ကီးဒီးလၢဟါလီၤခီသ့ၣ်တဖၣ်န့ၣ် ပပာ်သူၣ်ပာ်သးပဆိကမိၣ်သးအၢ ပကထဲးကတီလီၤပသး ပကဆှၢကဆှၢ ပကဟဲ ဖးယၤယၤ ပကဟဲ မၤနၢၤတၢ်ဆူးတၢ်ဆါ ပကဟဲ ဘိးဒီးဘါဒီးပၢ်စီၤလၢကၠိဝါယါဝဲနီၤ, မ့ၢ်ဝဲလၢပဟဲဃီလၢဖိသဒါလၢပခီၣ်ခံဂၤနီၤ, ပဟဲဃီလၢခိၣ်ပပၢ်ပသူကီးဘၣ်ဝဲသရၣ်နီၤ, ဟဲဃီ အတဲဒၣ် ဟါလီၤခီအံၤန့ၣ် တဘၣ်ဘါယွၤဒံးဘၣ် ဟဲဃီဘါယွၤလၢ နုၢ်ထူၣ်ခ့မဟါနီၤ, ဒီးပက့ၤဃီ ပက့ၤဃီတဲဒၣ် အမ့ၢ်ပက့ၤအသးကလဲၤဘါပယွၤအဂီၢ်နီၤ, ဖဲဒၣ်လဲၤဘါပယွၤနီၤ, ပမ့ၢ်ကွၢ်သရၣ်ဂၤနီၤ တဲဒၣ် ပတန့ၢ်သူကီးဘၣ်လီၤသးနီတခီဘၣ်, ပတသ့ၣ်ညါဘၣ်လီၤသးနီတခီ, မ့ၢ်ဝဲလၢပၢ်စီၤတၢ်ကတဲာ်ကတီၤနီၤ, အထံၣ်အီၤပှၤဒီးဖိ ပူၤလဲၤထီၣ်ပချၢခံဒီး အတဲဒၣ်ဖိမုၣ်နၤန့ၣ် လၢသးပူၤန့ၣ် တၢ်အိၣ်တမံၤလၢအဘၣ်နၤ, သူၣ်တမုာ်သးတမုာ်ဘၣ်န့ၣ် သးထံၣ်နီၤတၢ်တခါန့ၣ် ပမ့ၢ်ကွၢ်ဒီးန့ၣ်နီၢ်ကီၢ်နီၤ, မ့ၢ်လၢ ပၢ်စီၤယွၤ အထံၣ်န့ၢ်မံသ့ၣ်တဖၣ်န့ၣ်နီၤ, ဒီးပစံးဘျုးဘၣ်အီၤဒိၣ်မး, ပမ့ၢ်ကွၢ်ယၤတဲဒၣ်ဖိမုၣ်တၢ်သ့ၣ်တဖၣ်န့ၣ် ပၢ်စီၤယွၤကမၤနၢၤနၤခဲလၢာ်နီၤ, တဘၣ်ပျံၤတၢ်ဘၣ်, တၢ်လၢပျံၤသ့ၣ်တဖၣ်န့ၣ် ပျံၤတဂ့ၤနီၤ, မ့ၢ်လၢပၢ်စီၤယွၤကမၤဝဲလၢ မၤဘၣ်ဝဲလၢခိၣ်ဒီခဲလၢာ်န့ၣ် နာ်လၢပၢ်စီၤယွၤတဂၤန့ၣ်လီၤနီၤ, ဒီးပစံးဘျုးစံးဖှိၣ်ဒိၣ်မး, ပမ့ၢ်ကွၢ်ပတၢ်အိၣ်မူပူၤန့ၣ် လီၤထူလီၤကၢ်လၢပၢ်စီၤလီၢ်ခံမဲာ်ညါန့ၣ် ပမ့ၢ်ကွၢ်ပတၢ်အိၣ်မူပူၤန့ၣ် ပၢ်စီၤယွၤန့ၣ်ဟ့ၣ်လီၤပှၤတၢ်ဘျုးတၢ်ဖှိၣ်တၢ်ဒိၣ်မးလီၤနီၤ, ဒီးဂၤဒ်သိးပမ့ၢ်ခီဒၣ်တမံၤန့ၣ် ဟ့ၣ်လီၤဒီးပှၤအါထီၣ်ဒီးလီၤနီၤ, တၢ်လၢပဘၣ်ကီဘၣ်ခဲနီၣ်ဂ့ၤလၢပၢ်စီၤယွၤန့ၣ် အဲၣ်ဒိးပှၤ ဆိၣ်ဂ့ၤအပှၤ တဒုးပူၤဖျဲးဘၣ်ပှၤလၢ တၢ်ဘၣ်ထံးတၢ်ဘၣ်ဒိသ့ၣ်တဖၣ်န့ၣ်နီၤ, ပစံးဘျုးစံးဖှိၣ်ပၢ်စီၤယွၤဒိၣ်မး, ပမ့ၢ်ကွၢ်ဂ့ၤလၢ ခီၣ်ယူၢ်ဘံဒီးဟါမၢ်လီၤဂ့ၤ နးတအၢတပၤဒၣ်ဘျါဝဲ, မ့ၢ်လၢပၢ်စီၤယွၤ မၤဘျါဝဲလၢအမံၤန့ၣ်လီၤနီၤ, ပနာ်လၢပၢ်စီၤယွၤန့ၣ် အိၣ်ဒီးပှၤကိးတီၤလီၤနီၤ, လၢပှၤန့ၣ်ဒ်သိးပကစံးဘျုးက့ၤအီၤ ကိးတီၤဒဲးဒ်သိးဘၣ်ဒ်သိး พระคัมภีร์ 1 เธสะโลนิกา บทที่ 5 ข้อที่ 18 တဲဘၣ်ပှၤနီၤ, จงขอบพระคุณพระเจ้าในทุกกรณีနီၤ, เพราะนี่แหละเป็นน้ำพระทัยของพระเจ้า ซึ่งปรากฏอยู่ในพระเยซูคริสต์เพื่อท่านทั้งหลาย လီၤနီၤ. တၢ်ဘျုး. အိၣ်န့ၣ်တဂၤဂၤဒဲးဧါ, အိၣ်န့ၣ်ပဝဲဒၣ်ခိၣ်နူာ်ဂၤဒဲးန့ၣ် ပှၤလၢအဘျါသ့ၣ်တဖၣ်န့ၣ် ခီဖျိလၢဆူတၢ်နာ်, တၢ်နာ်, နီၢ်ကစၢ်တၢ်နာ်, ဒ်သိး ပှၤဆါသွံၣ်လီၤ, ဆါသွံၣ်လီၤန့ၣ်န့ၣ် နၢ်ဟူကစၢ်ယ့ၣ်ၡူးခရံာ်ဟဲပန့ၣ်လီၤ, အလဲၤတၢ်လီၤဘျုးတီၤလၢ ကန့ၢ်တၢ်ယါဘျါ ဘၣ်ဆၣ်တန့ၢ်ဘၣ်. ဘၣ်ဆၣ်လၢတၢ်တဘျီညါန့ၣ်န့ၣ် ဂုာ်ကျဲးစၢးဝဲ ဆိကမိၣ်ထီၣ်ဝဲလၢအတၢ်ဆိကမိၣ်ပူၤမး, ဆိကမိၣ်ထီၣ်ဝဲလၢတၢ်ဆိကမိၣ်ပူၤန့ၣ် တဲဝဲဒၣ် စးအံၤလီၤ စးမ့ၢ်လဲၤဖီၣ်ကစၢ်ယ့ၣ်ၡူးခရံာ်အ 17 နံၣ် စးတၢ်ဘျါတခီလီၤ. ဆိကမိၣ်ဖးဝဲလံ တလဲၤဒံးဘၣ်န့ၣ် ဆိကမိၣ်ဖးဝဲလံ. အဃိန့ၣ် ခီဖျိလၢအတၢ်နာ်အဃိန့ၣ် လဲၤဒီးအတၢ်ဘျါက့ၤဝဲဒၣ် ကစၢ်ယ့ၣ်ၡူးခရံာ်ဆိကမိၣ်ဟးထီၣ်, ကစၢ်ယ့ၣ်ၡူးခရံာ်န့ၣ် ကးအီၤတခီ, ပကထံၣ်ဘၣ်ဖဲန့ၣ် ပဝဲန့ၣ်တၢ်နာ်နီၤ. ပဝဲဒၣ်ကိးနီၢ်ဂၤဒဲးစ့ၢ်ကီး ပဟဲန့ၣ်န့ၣ် ပဟဲလၢကစၢ်ယ့ၣ်ၡူးခရံာ်အမံၤ တမ့ၢ်လၢ ပတၢ်ကူၣ်ဘၣ်ကူၣ်သ့ ပတၢ်စ့တၢ်ဘၣ်အိၣ်ဒီးဘၣ်, ပဟဲလၢယွၤအမံၤ ပကဲကစၢ်ယွၤအတၢ်ပီးတၢ်လီလၢကစၢ်ယွၤသူအီၤ, ပသရၣ်ကစၢ်ယွၤသူအီၤ, ပပုၢ်ကစၢ်ယွၤသူအီၤ, မုၢ်ဂၤ ပပုၢ်ကစၢ်ယွၤသူအီၤ ကဲတၢ်ပီးတၢ်လီလၢကစၢ်ယွၤသူအီၤအဃိ ဟဲ ဒီးစုဝဲသ့ၣ် စု တူၢ်လိာ်, ဆူတူၢ်လိာ်ဒီးဆူနာ်, အဃိန့ၣ်န့ၣ် တၢ်ကဲထီၣ်အံၤန့ၣ်မ့ၢ်ကစၢ်ယွၤတၢ်, အဃိန့ၣ် စံးဘျုးကစၢ်ကိးနီၢ်ဂၤဒဲး လၢပမၤစ့ၢ်ကီးတၢ်, မ်ကစၢ်ယွၤဒိးန့ၢ်တၢ်လၤကပီၤ, ပကတဲကစၢ်ယွၤစုကဲနီၤ, ကစၢ်ယွၤအိၣ်ဝဲမး, အၤမ့ၣ်. ယွၤမ့ၢ်ပလီၢ်န့ၣ် ပက့ၤမံဘၣ်ကခုနီၤ, ဖုဆ့န့ၣ် ပှၤလၢ စးအိၣ်လၢကလဲၤ လဲၤစ့ၢ်ကီးလၢလဲၤစ့မး, စ့ၢ်ကီးလၢပှၤဒၢးနီၤ, တၢ်ဖံးတၢ်မၤမ့ၢ်တိၢ်ဘၣ်န့ၣ် လၢစီၤယိၤဆိၣ်ဂ့ၤကိးဂၤ, အလၢဂ့ၤ, စံးဘျုးက့ၤကစၢ်ယွၤဒိၣ်မးနီၤ, တဟါညါဃ့လီၤဒိၣ်မး, ကစၢ်ယွၤဒိၣ်မးက့ၤတၢ်လၤကပီၤ ခဲလၢာ်နီၤ, ရှလီၤ.